တၢ်အဆိကတၢၢ် သးအိၣ်ဆၢဂ့ၤဆၢဝါဘၣ်က့ၤ ယွၤအပှၤဂီၢ်မုၢ်ကိးဒံးနီၢ်ဂၤဒဲး လၢဟါလၢအဂ့ၤန့ၣ်လီၤ. တၢ်ဘျုး, ဒ်န့ၣ်အသိး ပဝဲမိၢ်ပၢ်သရၣ်သမါ တနီၤအဂီၢ်ဒုးကမ့ၢ်ဝဲဒၣ် ဂီၤလၢအဂ့ၤ, ဒီးတနီၤအဂီၢ်ကမ့ၢ်နံၤလၢအဂ့ၤ, ဒီးတနီၤအဂီၢ်ကမ့ၢ်နၤလၢအဂ့ၤန့ၣ်လီၤ. ဒီးဆၢကတီၢ်ခဲအံၤ ပသ့ၣ်ညါလၢပတၢ်ဆၢကတီၢ်ဘၣ်လံအဃိဒီး ပကလဲၤဆူပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. အဆိန့ၣ် ကဖးထီၣ်ဝဲဒၣ်လံာ်စီဆှံတတီၤ မ့ၢ်ဝံၤဒီး ကွဲမုာ်ကစၢ်ယွၤခီဖျိတၢ်ထုကဖၣ်န့ၣ်လီၤ. ဃုယွၤလၢပထံၣ်န့ၢ်ဘၣ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်အီၤလၢအအိၣ်ဘူးအဖၢမုၢ်န့ၣ်တက့ၢ်. မ်ပှၤတတီတလိၤဘၣ်န့ၣ် လဲၤသဒၣ်အကျဲဒၣ်ဝဲ, ဒီးပှၤအၢန့ၢ်အဆိကမိၣ်တၢ်, ဒီးဟဲက့ၤကဒါက့ၤဆူယွၤအအိၣ်တက့ၢ်. ဒီးကသူၣ်ကညီၤ ကသးကညီၤအီၤလီၤ. မ်အဟဲဆူပကစၢ်အအိၣ်တက့ၢ်. အဂ့ၢ်ဒ်အံၤ, ကပျၢ်တၢ်အါအါကလဲာ်လီၤ. ဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, ပသးအံၤ ပှဲၤမးဒီးတၢ်စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. မုၢ်နံၤမုၢ်သီလၢပလဲၤခီဖျိကွၢ်ဆၢၣ်မဲာ်အီၤ, ကစၢ်ယွၤဆိၣ်ဂ့ၤပှၤ, ဒီးကစၢ်ယွၤဟ့ၣ်ဒံးပှၤတၢ်မူအသါ လၢပကမူဒီးမၤလၤကပီၤဘၣ်ဒံးကစၢ်ယွၤအဃိဒီးတၢ်ဘျုးဒိၣ်မးန့ၣ်လီၤ. ပၢ်သးဘိယွၤဧၢ, ဟါဒီးကတီၢ်နၣ်ရံၣ်အံၤ ပချုးန့ၢ်ကဒီး ဒီးပဒိးန့ၢ်ဘၣ်ဒံးတၢ်ဆၢကတီၢ် ဒ်မ့ၢ်ဝဲဒၣ်နွံဖးဖီအတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအသိး, ပဝဲဖိမုၣ်ဖိခွါယွၤအပှၤဂီၢ်မုၢ်သ့ၣ်တဖၣ်, ပှၤစူၢ်က့ၤနာ်က့ၤတၢ်ဖိလံၤပျဲၢ်ဘီၣ်သ့ၣ်တဖၣ်, ပဒိးန့ၢ်ဘၣ်ဒံးတၢ်ဆၢကတီၢ်လၢပကနၢ်ဟူဘၣ်ဒံးကစၢ်ယွၤကလုၢ်ကထါ, ပကမၤလိဘၣ်ဒံးကစၢ်ယွၤကလုၢ်ကထါအဃိဒီး ပသးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ကစၢ်ဧၢ, ဆၢကတီၢ်နၣ်ရံၣ်အံၤ ပဝဲဖိလံၤပျဲၢ်ဘီၣ်သ့ၣ်တဖၣ် ပအၢၣ်လီၤပတၢ်သရူးတၢ်ကမၣ်လီၤ. ဒ်ပမ့ၢ်ဖိဂံၢ်စၢ်ဘါစၢ်, ဒီးပဟဲလၢဟီၣ်ခိၣ် အဃိသတးဒီးကစၢ်ဧၢ, ဝံသးစူၤပျၢ်လၢ်န့ၢ်ပတၢ်သရူးတၢ်ကမၣ်, ဒီးတၢ်အိၣ်မူလၢကခိးတြီတၢ်ဆူၣ်အကျဲသ့ၣ်တဖၣ်န့ၣ် ဝံသးစူၤ ကစၢ်ခွဲးသူၣ်ခွဲးပျီနီၣ်ထီၣ်အိးထီၣ်န့ၢ်ပှၤ, ဒီးဆၢကတီၢ်နၣ်ရံၣ်အံၤ ပတၢ်သူၣ်ဘူၣ်သးစူၤကစၢ်ခီၣ်ထံးမဲာ်ညါ, ကစၢ်ယွၤကတူၢ်လိာ်က့ၤန့ၢ်ပသူၣ်ပသးပနီၢ်ခိ, ဒီးပတၢ်လုၢ်ထီၣ်ပာ်စီဆှံကစၢ်တဘျီညါအံၤစ့ၢ်ကီး ကမ့ၢ်တၢ်မ့ၢ်တၢ်တီလၢဟဲခီဖျိသးလၢပၢ်သးဘိယွၤအအိၣ်, ဒီးကစၢ်ယွၤကဆိၣ်ဂ့ၤဘၣ်က့ၤပဝဲယွၤအပှၤဂီၢ်မုၢ်သ့ၣ်တဖၣ် လၢပတၢ်ဟဲတဘျီညါအံၤစ့ၢ်ကီး ပကအိၣ်စ့ၢ်ကီးဒီး တၢ်ကီတၢ်ခဲ တၢ်ဝံတၢ်ယိး, ဒီးဟီၣ်ခိၣ်အတၢ်ထုးဃၢသ့ၣ်တဖၣ်ဒီးကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး တုၤမ့ၢ်ပဟဲဆူကစၢ်ခီၣ်ထံးမဲာ်ညါဒီး တၢ်လၢမၤတမုာ်တလၤပှၤသ့ၣ်တဖၣ်, ဒီးတၢ်လၢကမၤတံာ်တာ်ပသူၣ်ပသးသ့ၣ်တဖၣ်အံၤန့ၣ် ဝံသးစူၤနီၣ်ထီၣ်အိးထီၣ်န့ၢ်ပှၤ, ဒီးပၢပၢၢ်ပှၤ, ဒီးယွၤသးမုၢ်စီဆှံကအိၣ်လၢပပူၤ, ဒီးအဒိၣ်ကတၢၢ် ကစၢ်ကဆိၣ်ဂ့ၤဘၣ်က့ၤ ပသရၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ လၢဟါဒီးကတီၢ်နၣ်ရံၣ်အံၤစ့ၢ်ကီး ကစၢ်ယွၤကဖှူအီၤလၢယွၤသးမုၢ်စီဆှံ, ဒီးတၢ်လၢစံးကတိၤရၤလီၤဝဲတမံၤလၢ်လၢ် ကမ့ၢ်တၢ်ဟဲခီဖျိသးလၢပၢ်သးဘိယွၤအအိၣ်, ဒီးကစၢ်ယွၤကကတိၤတၢ်ဒီး ပဝဲယွၤအပှၤဂီၢ်မုၢ်သ့ၣ်တဖၣ်လိၤလိၤကသ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိး တၢ်ထုကဖၣ်သကွံာ်ကညး လၢကဘၣ်တၢ်ဘိးဘၣ်သ့ၣ်ညါအီၤမ့ၢ်ဂ့ၤ, တၢ်သးဝံၣ်စံးထီၣ်ပတြၢၤမၤလၤကပီၤယွၤ, ဒီးအဒိၣ်ကတၢၢ် ပၢ်သးဘိယွၤဧၢ, တၢ်လၢပသူလၢ်စိးကါအီၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤတဘျီညါအံၤ, ဒ်မ့ၢ်ဝဲဒၣ်တၢ်ပီးတၢ်လီသ့ၣ်တဖၣ် စးထီၣ်လၢအဒိၣ်တုၤလၢအဆံးတမံၤလၢ်လၢ် ကဘၣ်လီၢ်ဘၣ်စး, ဒီးတကးဒံးဘၣ်ကစၢ်ကဆိၣ်ဂ့ၤဘၣ်က့ၤပဝဲ ယွၤပှၤဂီၢ်မုၢ်တဂၤဘၣ်တဂၤလၢပတၢ်မၤသကိးတၢ်အပူၤ ကစၢ်ကဟ့ၣ်ပှၤတၢ်ကူၣ်သ့ဖးဘၣ် တၢ်သ့ၣ်ညါနၢ်ပၢၢ်, ဒီးလၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤတဘျီညါအံၤန့ၣ် စးထီၣ်လၢခီၣ်ထံးတုၤလၢအကတၢၢ်ကဃံဝဲလါဝဲ, ဒီးအဒိၣ်ကတၢၢ်ကမ့ၢ်တၢ်လုၢ်လၢအထီၣ်ဘးဆူကစၢ်ယွၤအအိၣ်, ဒီးကယဲၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၢ်ပှၤအံၤန့ၣ် ပကကၢကီၢ်ဒီးပတၢ်အိၣ်မူ, ဒီးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢမူဒီးမၤလၤကပီၤကစၢ်သ့ၣ်န့ၣ် မၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်က့ၤပဝဲယွၤပှၤဂီၢ်မုၢ်ကိးဒံးနီၢ်ဂၤဒဲးလၢပနုာ်လီၤဒီးဘူၣ်သကိးဘါသကိးတၢ် လၢသရိာ်စိမိၣ်ပူၤမ့ၢ်ဂ့ၤ, လၢတၢ်လီၢ်အါဒံအါတီၤ, တနီၤလၢဟံၣ်လၢဃီ, တနီၤလၢတၢ်ဖံးတၢ်မၤလီၢ်, ဒီးပၢ်သးဘိယွၤဧၢ, နကဆိၣ်ဂ့ၤဘၣ်က့ၤ မိၢ်ပၢ်သရၣ်သမါကိးဒံးနီၢ်ဂၤဒဲး, ကစၢ်ယွၤကပၢပၢၢ်ပှၤ, ဒီးဒ်န့ၣ်အသိး ကစၢ်ယွၤကလုၢ်ကထါတၢ်မ့ၢ်တၢ်တီလၢပနၢ်ဟူအီၤသ့ၣ်တဖၣ်န့ၣ် ကမူလၢပပူၤ, ဒီးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢမူထွဲမၤထွဲ, ဒီးတိၢ်န့ၢ်ဖံးဃာ်, ဒီးပကအိၣ်မူကဲထီၣ်စ့ၢ်ကီးတၢ်ကပီၤ လၢပခိၣ်ပဃၢၤကသ့ၣ်န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ဝံသးစူၤ ပၢပၢၢ်က့ၤပတၢ်အိၣ်မူ, ဒီးခွဲးသူၣ်ခွဲးပျီန့ၢ် ပတၢ်ကၢၣ်တၢ်ကျူသ့ၣ်တဖၣ်, တၢ်မံဆူၣ်မံခ့သ့ၣ်တဖၣ်, ဒီးကစၢ်ယွၤကမၤပှဲၤပှၤလၢယွၤသးမုၢ်စီဆှံ, ဒီးဝံသးစူၤတူၢ်လိာ်ဘၣ်က့ၤန့ၢ် ပတၢ်ဘူၣ်ထီၣ်ဘါထီၣ်ကစၢ်ယွၤတဘျီညါအံၤ ဆူကစၢ်ခီၣ်ထံးမဲာ်ညါ ကစၢ်ကပၢပၢၢ်က့ၤပှၤ, ဒီးဆိၣ်ဂ့ၤဘၣ်က့ၤပဝဲတဂၤဘၣ်တဂၤလၢပလီၢ်ပကျဲသနၢၣ်ဒၣ်ဝဲ, ပကမ့ၢ်ဖိသ့ၣ်တဖၣ်လၢဒိးသူလီၤဘၣ်ဒံးပသး လၢယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤဝံသ့ၣ်န့ၣ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ, တမ့ၢ်လၢပတၢ်ဂ့ၤတၢ်တီတၢ်လိၤအိၣ်အဃိဘၣ်, ဝံသးစူၤ ကွၢ်ကပၤန့ၢ်ပတၢ်ဂံၢ်စၢ်ဘါစၢ်, ဒီးတူၢ်လိာ်တၢ်ဃ့သကွံာ်ညါ, ဒီးမၤလၢမၤပှဲၤက့ၤန့ၢ်ပှၤဒ်တၢ်ဘၣ်ကစၢ်ယွၤအသးအသိး, ထဲလၢနဖိခွါပှၤနစၢ်ဖိယ့ၣ်ၡူးခရံာ်အဃိ, ဃ့ကညးနၤဒီးကွဲမုာ်နၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်ခဲအံၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ် ပကသးဝံၣ်စံးထီၣ်ပတြၢၤ မၤလၤကပီၤသကိး ကစၢ်ယွၤလၢထါသးဝံၣ်အသီန့ၣ် 282, 282, တၢ်စူၢ်တၢ်နာ်မၤနၢၤတၢ် အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကသးဝံၣ်အီၤကိးဆၢဒဲးန့ၣ်လီၤ. ကျဲပပူၤ တဘိမ့ၢ်ဒၣ် ပှၤစီဆှံကျဲစူၤတၢ် ဒ်ပှၤလၢပျၢၤမၤနၢၤတၢ်သံ တၢ်စူၢ်တၢ်နာ်အဃိ ခဲအံၤစ့ၢ်ကီးတၢ်နာ်မ့ၢ်ဒ် အပျဲၢ်အဘီၣ်သကိး တၢ်စူၢ်တၢ်နာ်မၤနၢၤဟီၣ်ခိၣ်, တၢ်စူၢ်တၢ်နာ်မၤနၢၤဟီၣ်ခိၣ်, အိၣ်စ့ၢ်ကီးတၢ်ဘျုး တၢ်နာ်မၤနၢၤဟီၣ်ခိၣ်. ပဒုၣ်ပဒါအိၣ်ဝးတရံးပှၤ ဒီးကိးပကျဲထီဘိ, အိၣ်ဘှံးအဒဲး ပဟးသဒါ တၢ်ဒုးတၢ်ယၤအဃိ, ပသိးထီၣ်ဝဲ ပခိၣ်ကသုၣ် ဒီးက့ၤထူးထီၣ်ယီၢ်ဒ့ ဒီးလဲၤဒုးတၢ်သူၣ်ခုသးခု ဟီၣ်ခိၣ်ကဟူးဒီးဘ့ၣ် စူၢ်တၢ်နာ်မၤနၢၤဟီၣ်ခိၣ်, တၢ်စူၢ်တၢ်နာ်မၤနၢၤဟီၣ်ခိၣ်, အိၣ်စ့ၢ်ကီးတၢ်ဘျုး တၢ်နာ်မၤနၢၤဟီၣ်ခိၣ်. ပှၤလၢမၤနၢၤအဒုၣ်အဒါ ကန့ၢ်စ့ၢ်ဝဲတဘ့ၣ်, ဒီးဆ့ၣ်နီၤလၢကလုာ်အကျါ လၢယွၤအခုအဝ့ၢ်, မ်ဒ်န့ၣ်ဒီး ဒုးတၢ်စုာ်စုာ် တၢ်အဲၣ်ပှဲၤထီၣ်ပသး ဒီးလၢယ့ၣ်ၡူးအမံၤအပူၤ မၤနၢၤပဒုၣ်ပဒါ တၢ်စူၢ်တၢ်နာ်မၤနၢၤဟီၣ်ခိၣ်, တၢ်စူၢ်တၢ်နာ်မၤနၢၤဟီၣ်ခိၣ်, အိၣ်စ့ၢ်ကီးတၢ်ဘျုး တၢ်နာ်မၤနၢၤဟီၣ်ခိၣ်. ပစံးဘျုးက့ၤယွၤအပှၤဂီၢ်မုၢ် ဒီးတဘျီဃီပစံးဘျုးဘၣ်စ့ၢ်ကီး ပသရၣ်လၢဒ့န့ၢ်ပှၤတၢ်လၢတဘျီညါအံၤန့ၣ်လီၤ. ဒီးဟါဒီးကတီၢ်နၣ်ရံၣ်အံၤ ယကဖးဖျါထီၣ်ဝဲဒၣ် လံာ်စီဆှံသၢတီၤ ဒ်ပသရၣ်လၢကဟ့ၣ်ပှၤတၢ်ကစီၣ် ဃုထၢပာ်ဝဲအသိးန့ၣ်လီၤ. တၢတတီၤန့ၣ် ဖျါဖဲ ဝံယံးရမံယၤအဆၢဒိၣ် 33 အဆၢဖိ 3, ဝံယံးရမံယၤအဆၢဒိၣ် 33 အဆၢဖိ 3, ကိးထီၣ်ယၤတက့ၢ်, ဒီးယကစံးဆၢနၤလီၤ. ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ် လၢနတသ့ၣ်ညါဘၣ်လီၤ. ခံတီၤတတီၤန့ၣ် ဖျါဖဲ 2 သ့းစၤလနံ အဆၢဒိၣ် 1 အဆၢဖိ 3, 2 သ့းစၤလနံ အဆၢဒိၣ် 1 အဆၢဖိ 3, ပုၢ်သ့ၣ်ဝဲၢ်သ့ၣ်ဧၢ, ပဂ့ၢ်စံးထီၣ်ပတြၢၤယွၤ အဘျုးအဖှိၣ်လၢသုဃိတဘိယူၢ်ဃီ, ဒ်တၢ်အကြၢးအဘၣ်အသိးလီၤ. အဂ့ၢ်ဒ်အံၤ, သုတၢ်နာ်ဒိၣ်ထီၣ်ဒိၣ်မး, ဒီးသုတၢ်အဲၣ်လိာ်ကွံလိာ်သုသးကိးဂၤဒဲးန့ၣ် အါထီၣ်ဝဲလီၤ. သၢတီၤတတီၤန့ၣ် ဖျါဖဲ လံာ်တၢ်လီၣ်ဖျါအဆၢဒိၣ် 2 အဆၢဖိ 10, လံာ်တၢ်လီၣ်ဖျါအဆၢဒိၣ် 2 အဆၢဖိ 10, တၢ်နးတၢ်ဖှီၣ်လၢအကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. ကွၢ်ကွၢ်, ဒ်သိးကလ့ပစီသုဒီး မုၣ်ကီၤလံၢ်ကဒၢနုာ်သုလၢဃိာ်ပူၤတနီၤ, ဒီးသုကဘၣ်တၢ်နးတၢ်ဖှီၣ်ဆံဆၢၣ်သီလီၤ. အိၣ်နဲဆိးနဲလၢနကလုၢ်တီ တုၤနသံတက့ၢ်. ဒီးယကဟ့ၣ်နၤလၢတၢ်မူအခိၣ်သလုးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤဘၣ်က့ၤပဝဲယွၤအပှၤဂီၢ်မုၢ်, ယွၤအပှၤစီဆှံကိးဂၤဒဲးန့ၣ်တက့ၢ်. ဒီးဟါဒီးကတီၢ်နၣ်ရံၣ်အံၤ, ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်လၢကလုၢ်အီၣ်လုၢ်အီပှၤ, လၢအမ့ၢ်ဝဲဒၣ်ပသရၣ်တီလီၤလးအစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးလီၤ. ဟါလၢအဂ့ၤကိးဂၤဒဲး, တၢ်ဘျုး, ဆိန့ၣ်စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, ဒီးလၢယတၢ်အိၣ်မူပူၤ သူယၤ, ဒီးမၤဘၣ်ဒံးအတၢ်ဖံးတၢ်မၤ, တၢ်သ့တၢ်လၢ်, တၢ် ပတဲလဲၣ် တၢ်ကူၣ်ဘၣ်ကူၣ်သ့ ဒိၣ်ဒိၣ်အါအါ မ့ၢ်တအိၣ်ဒီးယၤဘၣ်ဆၣ်သနာ်က့, ကစၢ်ယွၤစူးကါယၤလၢအတၢ်ဖံးတၢ်မၤ, ဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒိၣ်န့ၢ်အါန့ၢ် ဟါဒီးဆၢကတီၢ်နၣ်ခဲအံၤ, ပစံးဘျုးဘၣ်ပၢ်သရၣ်ဒိၣ်, ဒီးပှၤဘၣ်မူဘၣ်ဒါသ့ၣ်တဖၣ် လၢတဟါညါအံၤ ဟ့ၣ်အတၢ်ဆၢကတီၢ် ဒီးဒိးန့ၢ်ဘၣ်ယဲ, ဒီးစံးဘျုးဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးလၢတဟါမုၢ်ညါအံၤ လၢပကမၤလိသကိးကစၢ်ယွၤအကလုၢ်ကထါ ဒ်ပှၤပၢၤလီၢ်ဆ့ၣ်နီၤ ဖးဖျါထီၣ်ဝဲအသိးလီၤ. လၢပတၢ်အိၣ်မူပူၤ ပကဘၣ်ကွၢ်ဆၢၣ်မဲာ် ပကဘၣ်လဲၤခီဖျိတၢ်သ့ၣ်တဖၣ်ဝဲဒၣ်အါမးလီၤ. ဒီးယပာ်လီၤတၢ်ဂ့ၢ်လၢအမ့ၢ်ဝဲဒၣ် ဒိၣ်ထီၣ်အါထီၣ်လၢတၢ်နာ်, ဒိၣ်ထီၣ်အါထီၣ်လၢတၢ်နာ်. ပသ့ၣ်ညါဘၣ်ကိးဒံနီၢ်ဂၤဒဲး ပထံလီၢ်ကီၢ်ပူၤ, ထံကီၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ COVID-19, တကးဒံးဘၣ် ထံကီၢ်တၢ်တဘၣ်လီၢ်ဘၣ်စး, ဒီးအါန့ၢ်ဒိၣ်န့ၢ်အါန့ၢ်ဒံးအလီၢ်, ပဒူသဝီ တၢ်အိၣ်ဖှိၣ် ဖိလံၤ ခရံာ်ဖိလံၤသ့ၣ်တဖၣ်ဘၣ်ဃ့ၢ်မှံဟးဖျိး, တနီၤအိၣ်ဘၣ်လၢတၢ်တူၢ်လိာ်တၢ်အလီၢ်, ဒီးဘၣ်တူၢ်လိာ်တၢ်ဝဲဒၣ်စ့ၢ်ကီး တနီၤဘၣ်ပာ်တ့ၢ်ဟံၣ်ဃီဒူသဝီ, ဒီးဘၣ်ဃ့ၢ်မှံဟးဖျိး ဘၣ်ကီဘၣ်ခဲဝဲဒၣ်အါမးလီၤ. လီၤဆီဒၣ်တၢ်လၢအကျါ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ခီဖျိလၢပဘၣ်ကွၢ်ဆၢၣ်မဲာ် တၢ်သ့ၣ်တဖၣ်အဖီခိၣ်ဒီးတၢ်လၢ ကမၤဟးဂီၤပှၤ တၢ်လၢအကမၤတံာ်တာ်ပှၤ, တၢ်လၢအကမၤလီၤပှီၢ် ဘၣ်ဃးဒီးပတၢ်စူၢ်တၢ်နာ်ဝဲအံၤ ဝဲဒၣ်ကျဲအါဘိစ့ၢ်ကီးန့ၣ်လီၤ. ဒီးလၢ တၢ်ဂ့ၢ်အဖီခိၣ်ဒီး ဖဲ 2 သ့းစၤလနံ အဆၢဒိၣ် 1 ဖဲန့ၣ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် ပာ်ဖျါထီၣ်ဝဲဒၣ် စီၤပီလူးဒီးစီၤစံလၤ ဒီးစီၤတံၤမသ့း အဝဲသ့ၣ်တဖၣ်န့ၣ်န့ၣ် ကမ့ၢ်ဝဲဒၣ်ဖဲ တၢ်လဲၤခံဘျီတဘျီ ဖဲ ပှၤသ့းစၤလနံဖိသ့ၣ်တဖၣ် အအိၣ်စ့ၢ်ကီးန့ၣ်လီၤ. ဒီးပထံၣ်ဘၣ် အဝဲသ့ၣ်တဖၣ်အတၢ်လဲၤအဖီခိၣ်န့ၣ်န့ၣ် အဝဲတၢ်ကတိၤလၢအတဲဝဲဒၣ် ဒီးစံးဘၣ်ပှၤသ့းစၤလနံဖိသ့ၣ်တဖၣ်လၢ အတၢ်အိၣ်ဖှိၣ်ဖိလၢ ပပၢ်ယွၤဒီးပကစၢ်ယ့ၣ်ၡူးခရံာ်အပူၤန့ၣ် မ်တၢ်ဘျုးတၢ်ဖှိၣ်ဒီးတၢ်ဃူတၢ်ဖိးလၢပပၢ်ယွၤဒီးကစၢ်ယ့ၣ်ၡူးခရံာ်အအိၣ်န့ၣ် ဘၣ်သုတက့ၢ်. အဝဲဆၢဂ့ၤဆၢဝါဝဲဒၣ် ပှၤသ့းစၤလနံဖိသ့ၣ်တဖၣ် ဘၣ်မနုၤအဃိလဲၣ်န့ၣ်န့ၣ် အဝဲသ့ၣ်တဖၣ်တဲဝဲ ပဂ့ၤစံးထီၣ်ပတြၢၤယွၤအဘျုးအဖှိၣ်လၢသုဃိတဘိယူၢ်ဃီ, ပဂ့ၤစံးထီၣ်ပတြၢၤယွၤအဘျုးအဖှိၣ်လၢသုဃိတဘိယူၢ်ဃီ သုတၢ်နာ်ဒိၣ်ထီၣ်ဒိၣ်မး, ဒီးသုတၢ်အဲၣ်လိာ်ကွံလိာ်သုသးကိးဂၤဒဲးန့ၣ် အါထီၣ်ဝဲလီၤ. သုတၢ်ဝံသးစူၤ, ဒီးသုတၢ်နာ်, ဖဲလၢသုဘၣ်တၢ်မၤအၢမၤသီဒီးတၢ်နးတၢ်ဖှီၣ်အပူၤန့ၣ်, ပပာ်ကဖၢလၢဘၣ်ပသးလၢသုတၢ်မၤအဃိလီၤ. အဝဲသ့ၣ်တဖၣ် ဒီးဘၣ်လဲၤခီဖျိ ဒီးတၢ်တြီမၤတံာ်တာ် လၢကမၤဟးဂူာ်ဟးဂီၤ အဝဲသ့ၣ်တဖၣ်အတၢ်စူၢ်တၢ်နာ်အကတီၢ်န့ၣ်န့ၣ် အဝဲသ့ၣ်တဖၣ် တကးဒံးဘၣ် အဝဲသ့ၣ်တဖၣ်ဒိၣ်ထီၣ်အါထီၣ်လၢတၢ်စူၢ်တၢ်နာ်အဖီခိၣ်စ့ၢ်ကီးန့ၣ်လီၤ. သုတၢ်မၤအံၤ မ့ၢ်တၢ်အုၣ်သးဘၣ်ဃးဒီး ယွၤအတၢ်စံၣ်ညီၣ်တီလၢ အပာ်သုလၢသုဂ့ၤဘၣ်ဃးဒီးယွၤအဘီအမုၢ် ဖဲလၢသုတူၢ်တၢ်လၢအဃိန့ၣ်လီၤ. တၢ်အံၤမ့ၢ်ဝဲဒၣ်တၢ်တီတၢ်လိၤလၢကစၢ်ယွၤ, ယွၤကဟ့ၣ်တၢ်နးတၢ်ဖှီၣ်လၢပှၤလၢအမၤနးမၤဖှီၣ်သု, ယွၤကဟ့ၣ်သုလၢတၢ်အိၣ်ဘှံးဖဲကစၢ်ယ့ၣ်ၡူးခရံာ် အိၣ်ဖျါအကတီၢ်အိၣ်ဒီးကလူးဒီးတၢ်စိတၢ်ကမီၤ, တၢ်မၤဘၣ်ဃးဒီးတၢ်နာ်အိၣ်ဒီးတၢ်စိကမီၤလီၤ. မုၢ်ဆၢတနံၤအံၤန့ၣ် ပကထံၣ်ဘၣ်ဝဲဒၣ် ပတၢ်အိၣ်မူပတၢ်လဲၤခီဖျိအဖီခိၣ် ပဘၣ်ကွၢ်ဆၢၣ်မဲာ်တၢ်အါမးလီၤ. ပဝဲတနီၤပဘၣ်ပာ်တ့ၢ်ဟံၣ်ဃီ ဒူသဝီ ပဘၣ်ဃ့ၢ်မှံဟးဖျိး, တၢ်ကီတၢ်ခဲလၢအတၤတၢ်ဒီးပှၤလၢတၢ်အီၣ်တၢ်အီတၢ်အိၣ်တၢ်ဆိးတၢ်ကူတၢ်သိးအကလုာ်ကလုာ်လီၤ. တကးဒံးဘၣ်ဒိၣ်န့ၢ်အါန့ၢ်ဒံးအလီၢ်, ပထံၣ်ဘၣ်ဒီးပနၢ်ဟူဘၣ် ပမိၢ်ပၢ် ဖံဖု ဒီပုၢ်ဝဲၢ် သရၣ်သမါတနီၤ ဒီးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလီၤ. လီၤပျံၤလီၤဖုးဒိၣ်မးလီၤ. လၢတၢ်သ့ၣ်တဖၣ်အဖီခိၣ်န့ၣ်န့ၣ် တၢ်လၢအကတၤတၢ်ဒီးပတၢ်စူၢ်တၢ်နာ်ဝဲန့ၣ်န့ၣ် မ့ၢ်တၢ်အဒိၣ်ကတၢၢ် တမံၤလၢပတၢ်အိၣ်မူအပူၤပဘၣ်လဲၤခီဖျိလီၤ. ဒီးပလဲၤခီဖျိအီၤ တၢ်သ့ၣ်တဖၣ်အဖီခိၣ်န့ၣ်န့ၣ် လံာ်စီဆှံဖဲ ပာ်ဖျါထီၣ်ဝဲဒၣ် မ့ၢ်ဒ်သိးပကစၢ်ယ့ၣ်ၡူးခရံာ်အမံၤကဘၣ်တၢ်စံးထီၣ်ပတြၢၤ လၢသုပူၤ ဒ်ယွၤဒီးယ့ၣ်ၡူးခရံာ်အဘျုးအဖှိၣ်အိၣ်ဝဲအသိးန့ၣ်လီၤ. မ့ၢ်ဒ်သိးပကစၢ်ယ့ၣ်ၡူးခရံာ်အမံၤ ကဘၣ်တၢ်စံးထီၣ်ပတြၢၤလၢပပူၤစ့ၢ်ကီးန့ၣ်လီၤ. မုၢ်မဆါတနံၤညါအံၤန့ၣ် ဒ်မုၢ်ကပတဲအသိး ပကထံၣ်ဘၣ်ဝဲဒၣ် ပထံဖိကီၢ်ဖိ ပပှၤကလုာ် ပဖိပလံၤ ဘၣ်ကွၢ်ဆၢၣ်မဲာ်ဒီးတၢ်အါမးန့ၣ်လီၤ. လၢတၢ်မၤအၢမၤသီ တၢ်နးတၢ်ဖှီၣ်အပူၤန့ၣ် အိၣ်ဒီးတၢ်နာ်, အိၣ်ဒီးတၢ်အဲၣ်လိာ်ကွံလိာ်သး, အိၣ်ဒီးတၢ်တိစၢၤမၤစၢၤလိာ်သး ပထံၣ်ဘၣ်ဝဲဒၣ်လီၤ. လၢတဘျီတခီၣ် ပဆိကမိၣ်ဝဲဒၣ် ပမ့ၢ်အိၣ်လၢပတၢ်အိၣ်ဖှိၣ်ပူၤဒီးဘၣ်သ့ၣ်သ့ၣ် ပကမၤသကိးတၢ်လၢပတၢ်အိၣ်ဖှိၣ်ပူၤ ပတၢ်အိၣ်ဖှိၣ်ဖိလံၤ ပကမၤသကိးတၢ်, ဘၣ်ဆၣ်က့ ခီဖျိလၢထံကီၢ်တၢ်အိၣ်သးဒီးပဘၣ်ဃ့ၢ်မှံဟးဖျိး ဒီးယသ့ၣ်နီၣ်ထီၣ်ဝဲဒၣ် တဘျီ ယဟဲဟးအိၣ်သကိးလၢဖၠူ ဖဲန့ၣ်န့ၣ် ပအိၣ်သကိးဝံၤဒီးပဘၣ် ပလဲၤဟးဝဲဒၣ်လၢ တၢ်လီၢ်ဒူသဝီတတီၤ အဝဲန့ၣ်န့ၣ် အိၣ်ဒၣ်ထဲပှၤလၢတထံၣ်သ့ၣ်ညါဒံးခရံာ်သ့ၣ်တဖၣ်လီၤ. မ့ၢ်ဝဲဒၣ် ပယီၤအသဝီမ့ၢ်နီၤ. ဖဲန့ၣ်ဒီး ဖဲန့ၣ်အဆၢကတီၢ်န့ၣ် ဘၣ်ဝဲဒၣ်လၢခရံာ်အိၣ်ဖျဲၣ်မ့ၢ်နီၤ. ခရံာ်အိၣ်ဖျဲၣ်ဒီးဖဲန့ၣ်န့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကလဲၤမၤသကိးခရံာ်အိၣ်ဖျဲၣ်ဖဲန့ၣ် ဒီးဖဲန့ၣ် ခရံာ်ဖိအိၣ်ထဲတဒူၣ်လီၤ. အိၣ်လီၤဒီမါဝၤဖိခံဂၤလီၤ. ဒီးမၤအီၣ်မုၢ်ဆ့ၣ်မုၢ်ဂီၤလီၤ. အတၢ်ဖံးတၢ်မၤတမ့ၢ်ပှၤလၢအကဲဒိၣ်ကဲထီဘၣ်. ဘၣ်ဆၣ်က့ ခီဖျိလၢခရံာ်အိၣ်ဖျဲၣ်အကတီၢ်ဒီး ပှၤဟဲပသံးအါအါဂီၢ်ဂီၢ် ဟဲ ဒီးအဝဲသ့ၣ်တဖၣ်ထံၣ်ဘၣ်ဝဲဒၣ် ပှၤခရံာ်ဖိသ့ၣ်တဖၣ်ကမၤမနုၤလဲၣ် ဖဲန့ၣ်န့ၣ် တၢ်ရဲၣ်တၢ်ကျဲၤမနုၤသ့ၣ်တဖၣ်အိၣ်လဲၣ် ဒီးဖဲန့ၣ်န့ၣ် ဖိသၣ်သ့ၣ်တဖၣ်စ့ၢ်ကီး ပဒီပုၢ်ဝဲၢ်သရၣ် သရၣ်ထံၡ့ အဝဲနီၢ်ကစၢ်ဒၣ်ဝဲ သိၣ်လိဝဲဒၣ် ခရံာ်အိၣ်ဖျဲၣ်တၢ်သးဝံၣ်လၢဖိသၣ်သ့ၣ်တဖၣ်လံာ်စီဆှံ ဒုးရူးဝဲဒၣ် ဒီးထံၣ်ဘၣ်ဖိသၣ်သ့ၣ်တဖၣ် ကျဲးစၢးသးဝံၣ်ဝဲ ဒီးရူးဝဲအဂ့ၤကတၢၢ် မၤဝဲအဂ့ၤကတၢၢ်ဒီး ပသံကွၢ်အီၤ တၢ်ဝဲန့ၣ်န့ၣ် ရူးဘၣ်လံာ်စီဆှံအဆိကတၢၢ်လီၤ. ဒီးဖဲန့ၣ်ပလဲၤမၤသကိးဘၣ်တၢ်ဒီးအီၤဒီးပသူၣ်ခုသးခု တဘျီတခီၣ် ပဘၣ်ဃ့ၢ်မှံဟးဖျိးန့ၣ်န့ၣ် ပကဲထီၣ်ဝဲဒၣ်တၢ်ကပီၤ ပကဲထီၣ်ဝဲဒၣ်ကစၢ်ယွၤအတၢ်ပီးတၢ်လီ ဒီးပကဲထီၣ်ဝဲဒၣ်တၢ်ဆိၣ်ဂ့ၤလၢပနာ်အီၤတဖၢၣ်ကျဲသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢပတၢ်ကွၢ်ဆၢၣ်မဲာ်အဖီခိၣ် ပတၢ်တူၢ်ဘၣ်အဖီခိၣ်စ့ၢ်ကီး ကစၢ်ယွၤသူပှၤလၢပလီၢ်ပကျဲပသနၢၣ်ဒၣ်ဝဲန့ၣ်လီၤ. ဒီးလၢတၢ်မၤအၢမၤသီပှၤ တၢ်မၤနးမၤဖှီၣ်ပှၤအပူၤ ဘၣ်ဆၣ်သနာ်က့ ပတဟါမၢ်ဘၣ် ပတဟးဂီၤဘၣ် ပသးခု ပသးမံဘၣ်လၢတၢ်မၤသကိးတၢ်အဖီခိၣ်စ့ၢ်ကီးန့ၣ်လီၤ. လၢတၢ်မၤအၢမၤသီတၢ်နးတၢ်ဖှီၣ်အပူၤဒၣ်လဲာ်န့ၣ် ပအိၣ်ဒီးတၢ်ဝံသးစူၤ အိၣ်ဒီးတၢ်နာ်ယွၤန့ၣ်လီၤ. ပဝဲတနီၤဒုး ဘၣ်သ့ၣ်သ့ၣ် တဘျီတခီၣ် ကစၢ်ယွၤဧၢ, နတဟ့ၣ်ယၤဒံးတၢ်ဆၢကတီၢ်လၢယကက့ၤတုၤဘၣ်လၢယဟံၣ်ဒံးဘၣ်လဲၣ်. ယအဲၣ်ဒိးက့ၤဒံး, ယအဲၣ်ဒိးက့ၤမၤသကိးတၢ်ဒီးတၢ်အိၣ်ဖှိၣ်ဒံး, ပကီၢ်ဒံး, ပဖိပလံၤဒံး, ပမုၢ်ဂၤဖါတံၢ်ဒံး, ဘၣ်ဆၣ်သနာ်က့ တကပၤန့ၣ်န့ၣ် ပကဘၣ်ဃုကျဲ, ပကဘၣ်တိဖျိမၤနၢၤကွံာ်ဝဲဒၣ် တၢ်လၢကစၢ်ယွၤအဲၣ်ဒိးဟ့ၣ်ပှၤတၢ်မနုၤလဲၣ်, ကစၢ်ယွၤအဲၣ်ဒိးသိၣ်လိပှၤတၢ်မနုၤလဲၣ်, လၢတၢ်ကီတၢ်ခဲအပူၤဒၣ်လဲာ်န့ၣ် ကစၢ်ယွၤအဲၣ်ဒိးဝဲဒၣ်လၢဖိမုၣ်ဖိခွါသ့ၣ်တဖၣ်ကအိၣ်မူမၤလၤကပီၤအီၤဧါ. တၢ်သ့ၣ်တဖၣ်စ့ၢ်ကီး ပကဘၣ်ဃုသ့ၣ်ညါနၢ်ပၢၢ်အီၤစ့ၢ်ကီးန့ၣ်လီၤ. တၢ်အံၤမ့ၢ် လံာ်စီဆှံပာ်ထီၣ်လၢဝဲဒၣ် တၢ်အံၤမ့ၢ်ဝဲဒၣ်တၢ်အုၣ်အသး ဒီးဘၣ်ဃးဒီးယွၤအဘီအမုၢ် လၢပတၢ်တူၢ်တၢ်လၢပတၢ်စူၢ်တၢ်နာ်အဃိန့ၣ်လီၤ. တဘျီတခီၣ် ပဆိကမိၣ်ဝဲဒၣ် ပဘၣ်ကွၢ်ဆၢၣ်မဲာ် တၢ်သ့ၣ်တဖၣ်အဖီခိၣ်န့ၣ် တၢ်မနုၤမးမၤစၢၤပှၤတသ့ဘၣ်. ပှၤကညီစ့ၢ်ကီးမၤစၢၤပှၤတသ့ဘၣ်. ယတဲလၢမဟါကၢၢ် ပဟဲဘါယွၤလၢဒီပြ့ ယဟံၣ်န့ၣ် ပအူအီၣ်အီၤ လၢပအိၣ်အကတီၢ်ဒၣ်လဲာ်န့ၣ်န့ၣ် ပဘၣ်လူအီၤလၢထံချီ ဒီးပဘၣ်ကတဲာ်ကတီၤအီၤ ပမ့ၢ်တအိၣ်န့ၣ် ပအူသ့ၣ်တဖၣ် ကလဲၤမၤခဝ့ၡၢၣ် ကလဲၤမၤခၢၣ်ဖ့ဖ့န့ၣ် အါအါဂီၢ်ဂီၢ်လီၤ. ဘၣ်ဆၣ်က့ တုၤမ့ၢ်လၢပက့ၤတတုၤလၢၤဘျီ ပတဲလဲၣ် တၢ်လၢအသီအသီ ကစၢ်ယွၤအတၢ်ကတဲာ်ကတီၤလၢပှၤ ပဘၣ်မၤအီၤ ဒီးလီၤဂာ်ဒ်သိးပမၤဘၣ် free mission ပလဲၤရ့လိာ်မုာ်လိာ်ဒီးတၢ်အိၣ်ဖှိၣ်တဖုဘၣ်တဖု ဒီးပထံၣ်ဘၣ်ကစၢ်ယွၤအတၢ်ကတဲာ်ကတီၤလၢပဂီၢ် ပဒိးန့ၢ်ဘၣ်တၢ်ဆၢကတီၢ် ဒီးတၢ်သ့ၣ်တဖၣ်ဒီး ယတဲလၢ ယလဲၤဟ့ၣ်ခီနီၤလၢတၢ်လီၢ်တတီၤ ပတဲလဲၣ် ကစၢ်ယွၤအတၢ်သးခုကစီၣ်န့ၣ် တအိၣ်ထဲ ပကီၢ် ပတၢ်အိၣ်ဖှိၣ် ပဘၢၣ်ကီၢ်မးလဲၣ်. လၢဟီၣ်ခိၣ်ဒီဘ့ၣ် ပကလဲၤ ဒီးပကစံၣ်တဲၤတဲလီၤ, ပကရ့လိာ်မုာ်လိာ်, ပကကဲထီၣ်တၢ်ဆိၣ်ဂ့ၤ, ပကဟ့ၣ်ခီဟ့ၣ်နီၤ, ပကကဲထီၣ်တၢ်ကပီၤ, ပကကဲထီၣ်အံသၣ်လၢအဟီ, ဒီးလၢပတၢ်တူၢ်ဘၣ်အဖိ ခီၣ်ဘၣ်အဖီခိၣ်စ့ၢ်ကီး တမ့ၢ်ပတူၢ်ကလီတၢ်ဘၣ်, ပတူၢ်တၢ်လၢပတၢ်စူၢ်တၢ်နာ်အဖီခိၣ်စ့ၢ်ကီးန့ၣ်လီၤ. 2 သ့းစၤလနံ အဆၢဒိၣ် 1 အဆၢဖိ 6 န့ၣ် ပာ်ဖျါထီၣ်ဝဲဒၣ်, အဂ့ၢ်ဒ်အံၤ, မ့ၢ်တၢ်တီတၢ်လိၤလၢယွၤလၢအကဟ့ၣ်တၢ်နးတၢ်ဖှီၣ်လၢပှၤလၢအမၤနးမၤဖှီၣ်သုန့ၣ်လီၤ. အဂ့ၢ်ဒ်အံၤ, မ့ၢ်တၢ်တီတၢ်လိၤလၢယွၤလၢအကဟ့ၣ်တၢ်နးတၢ်ဖှီၣ်လၢပှၤလၢအမၤနးမၤဖှီၣ်သုန့ၣ်လီၤ. တဘျီတခီၣ် ပဆိကမိၣ် ပဝဲပဂ့ၤမးလဲၣ်, ပတၢ်ကမၣ်တအိၣ်ဘၣ်, ဒီးပှၤလၢအမၤနၢမၤနးပှၤသ့ၣ်တဖၣ်န့ၣ် ကစၢ်ယွၤတစံၣ်ညီၣ်အီၤဧါ. အဝဲသ့ၣ်တဖၣ်မၤသံမၤဝီတၢ်, မၤကီမၤခဲတၢ်, မၤအၢမၤသီတၢ်ထဲအံၤ ဘၣ်မနုၤအဃိကစၢ်ယွၤတစံၣ်ညီၣ်အီၤလဲၣ်. ပဝဲလၢကစၢ်ယွၤအဖိမုၣ်ဖိခွါသ့ၣ်တဖၣ် ပအိၣ်ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ပတၢ်ရ့ဒီးယွၤ, ပတၢ်ထုကဖၣ်တထံၣ်ဃီ, ဘၣ်ဆၣ်က့ ပဘၣ်ကွၢ်ဆၢၣ်မဲာ်ဒီးတၢ်သ့ၣ်တဖၣ်အံၤန့ၣ်န့ၣ် ဘၣ်မနုၤအဃိလဲၣ်, ဘၣ်မနုၤအဃိလဲၣ်. ဖဲလံာ် 1 မိၤၡ့ အဆၢဒိၣ် 12 အဆၢဖိ 3 ဖဲန့ၣ်န့ၣ် ကစၢ်ယွၤစံးဘၣ်စီၤအၤဘြၤဟၣ်နီၢ်ကစၢ်ဒၣ်ဝဲ, အဝဲတၢ်ကအၢၣ်လီၤလၢအမ့ၢ်ဝဲဒၣ် ပှၤလၢအဆိၣ်ဂ့ၤနၤန့ၣ် ယကဆိၣ်ဂ့ၤအီၤ, ဒီးပှၤလၢအဆိၣ်အၢနၤန့ၣ် ယကဆိၣ်အၢအီၤလီၤ. ဒီးပှၤဟီၣ်ခိၣ်ဖိအဒူၣ်ခဲလၢာ်ကဘၣ်တၢ်ဆိၣ်ဂ့ၤလၢနပူၤလီၤ. ကစၢ်ယွၤအိၣ်ဒီးတၢ်အၢၣ်လီၤ လီၤတံၢ်လီၤဆဲးဒီးစီၤအၤဘြၤဟၣ်လီၤ. မုၢ်မဆါတနံၤအံၤ ကစၢ်ယွၤအတၢ်အၢၣ်လီၤအိၣ်ဒီးပှၤလီၤ. တဘျီတခီၣ်လၢ ပှၤမၤကီမၤခဲပှၤအကတီၢ်န့ၣ်န့ၣ် ပဆၢသံဆၢဟါမၢ်ဝဲကွံာ်ဝဲဒၣ်, ပှၤတဂၤအံၤန့ၣ်န့ၣ် ကဘၣ်မနုၤ ကဘၣ်မတၤ, ဘၣ်ဆၣ်သနာ်က့ မုၢ်မဆါတနံၤညါအံၤ ကစၢ်ယွၤအကလုၢ်ကထါလၢကတိၤတၢ်ဒီးပှၤ ပှၤလၢအဆိၣ်အၢနၤန့ၣ် ယကဆိၣ်အၢလီၤ. ပှၤလၢအဆိၣ်ဂ့ၤနၤန့ၣ် ယကဆိၣ်ဂ့ၤအီၤလီၤ. လိၣ်ဝဲဒၣ်တမံၤလၢပဝဲပဘၣ်အိၣ်ဂၢၢ်ဆိးကျၢၤလၢပတၢ်စူၢ်တၢ်နာ်, ဒီးလၢပတၢ်ကွၢ်ဆၢၣ်မဲာ်ပတၢ်ကီတၢ်ခဲအဖီခိၣ်န့ၣ် ပကဘၣ်ဒိၣ်ထီၣ်အါထီၣ်လၢတၢ်နာ်ယွၤအပူၤန့ၣ်န့ၣ် မ့ၢ်ဝဲဒၣ်ပမူဒါစ့ၢ်ကီးန့ၣ်လီၤ. ခံထံၣ်တထံၣ် 2 သ့းစၤလနံ အဆၢဒိၣ် 1 အဆၢဖိ 11 န့ၣ် ပာ်ဖျါထီၣ်ဒၣ်, လၢတၢ်န့ၣ်အဃိ ပဘါထုကဖၣ်လၢသုဂီၢ်တဘိယူၢ်ဃီ, ဒ်သိးပကစၢ်ကပာ်သုလၢပှၤဂ့ၤဘၣ်ဃးဒီးတၢ်ကိးက့ၤအီၤ, ဒီးကမၤလၢထီၣ်ပှဲၤထီၣ်ကယဲၢ်တၢ်အဲၣ်ဒိးဘၣ်ဃးဒီးတၢ်မၤဂ့ၤ, ဒီးတၢ်မၤဘၣ်ဃးဒီးတၢ်နာ်, အိၣ်ဒီးတၢ်စိကမီၤလီၤ. တၢ်မၤဘၣ်ဃးဒီးတၢ်နာ်လီၤ. တနံၤဘၣ်တနံၤ လၢပတၢ်အိၣ်မူတၢ်ဒိၣ်ထီၣ်ထီထီၣ်အဂီၢ် ပဃုကျဲ, ပမၤလိ, ပဒိၣ်ထီၣ်အါထီၣ်လၢနီၢ်ခိတကပၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢပတၢ်ကျဲးစၢးအဖီခိၣ်စ့ၢ်ကီး တဂၤလၢပလီၢ်ပကျဲသနၢၣ်ဒၣ်ဝဲ ပဒိၣ်ထီၣ်အါထီၣ်လီၤ. ဘၣ်ဆၣ်က့ လၢပတၢ်စူၢ်တၢ်နာ်တခီ ပဒိၣ်ထီၣ်အါထီၣ်ထဲလဲၣ်, အပတီၢ်အိၣ်ထဲလဲၣ်, ပမၤလီၤတံၢ်ပတၢ်စူၢ်တၢ်နာ်ယွၤထဲလဲၣ်န့ၣ်န့ၣ် တဘျီတခီၣ်န့ၣ်န့ၣ် ပကဘၣ်ခံကွၢ်စီကွၢ်လီၤက့ၤပသးန့ၣ်န့ၣ် စံးဆၢဝဲဒၣ်စ့ၢ်ကီးန့ၣ်လီၤ. ဘၣ်ဃးဒီးတၢ်မၤဘၣ်ဃးဒီးတၢ်နာ်, ဖဲလံာ်ရိမ့ၤအဆၢဒိၣ် 12 ဖဲန့ၣ်န့ၣ်ပာ်ဖျါထီၣ်ဝဲဒၣ် လၢတၢ်မုၢ်လၢ်အပူၤန့ၣ် သးခုတက့ၢ်. လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်. လၢတၢ်ထုကဖၣ်အဂ့ၢ်န့ၣ် မၤသပှၢ်ပှၢ်တက့ၢ်. လၢတၢ်မုၢ်လၢ်အပူၤန့ၣ် သးခုတက့ၢ်. ဆၢကတီၢ်နာ်က့ ပဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ဆူးတၢ်ဆါ တၢ်လီၤမုၢ်လီၤမၢ် တၢ်ဘၣ်မိၣ်ဘၣ်မး လၢပတၢ်မုၢ်လၢ်အဖီခိၣ် ပသးခုကကဲဧါ, တကဲဘၣ်. ပကလဲၤ ဒီးပကဃုကျဲ လၢပတၢ်မုာ်တၢ်ခုၣ်အဖီခိၣ်လီၤ. ပဝဲတနီၤပဃုကျဲလၢပတၢ်မုာ်တၢ်ခုၣ် ကျဲကျိၤကျဲအကမၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢပတၢ်မုၢ်လၢ်အဖီခိၣ်စ့ၢ်ကီး ဒီးပကသးခုအဂီၢ် ပသးခုတကဲဝဲဘၣ်စ့ၢ်ကီးန့ၣ်လီၤ. လၢတၢ်နးတၢ်ဖှီၣ်အပူၤန့ၣ် ပကဘၣ်ဝံသးစူၤ ဆၢကတီၢ်နာ်ခဲအံၤ ပကဘၣ်ဝံသးစူၤတၢ်န့ၣ် ပဝံသးစူၤတကဲနီတဂၤဘၣ်. အါဒၣ်တၢ်တက့ၢ် တၢ်ဘၣ်ပှၤ ထံၣ်ကနဲဒီးတၢ်မိၣ်က့ၤမၤစၢၤပှၤတဘျီဃီလီၤ. အဒိၣ်န့ၢ်အါန့ၢ်အလံာ် ဆၢကတီၢ်နာ်ခဲအံၤန့ၣ်န့ၣ် ဒီးပဖိပလံၤမ့ၢ်ဘၣ်ဆူးဘၣ်ဆါ ခီဖျိလၢပဘၣ်ပာ်တ့ၢ်ဟံၣ်ဃီ ဒူသဝီ တၢ်လီၢ်တၢ်ကျဲန့ၣ်န့ၣ် ပသးဘၣ်တံာ်တာ်တကါ ဒီးတကပၤလၢဟံၣ်ဖိဃီဖိဒူၣ်ဖိထၢဖိတၢ်ဆူးတၢ်ဆါ ဒီးတၢ်သးဘၣ်တံာ်တာ်ဟဲနုာ်အီၤတကျဲ ဒီးတၢ်ဝဲအဖီခိၣ်န့ၣ် ပကဘၣ်ဝံသးစူၤတၢ်စ့ၢ်ကီး တၢ်စံးဆၢဝဲဒၣ်စ့ၢ်ကီးန့ၣ်လီၤ. လၢတၢ်ထုကဖၣ် ယသ့ၣ်နီၣ်ထီၣ် ပလဲၤဟးလၢဝ့ၢ်တကူၣ် ဒီးအညါတဂၤအဝဲဃ့ဘါထုကဖၣ်ဝဲဒၣ် အဝဲအတၢ်ထုကဖၣ်န့ၣ် ဃ့ဝဲဒီးတဘျီလီၤ. ဃ့ဝဲတဘျီန့ၣ်န့ၣ် ကစၢ်ယွၤဧၢ, ပထံပကီၢ် ဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်တဘၣ်လီၢ်ဘၣ်စးလီၤ. မ့ၢ်ဘၣ်နသးသၢပျၢၢ်န့ၣ်န့ၣ် ပထံပကီၢ်အဝဲအံၤန့ၣ် ကမုာ်ထီၣ်က့ၤဝဲလၢ နဘျုးနဖှိၣ် နတၢ်ဆိၣ်ဂ့ၤဆိၣ်ဝါ နစိကမီၤလီၤ. အဝဲဃ့ဝဲဒ်န့ၣ်ဒီး တုၤလၢခဲအံၤလီၤ. အဝဲခိးကွၢ်ဝဲအတၢ်ထုကဖၣ်လီၤ. အခိးကွၢ်ဝဲအတၢ်ထုကဖၣ် ကစၢ်ယွၤမုၢ်စံးဆၢန့ၣ် တၢ်ထုကဖၣ်ဝဲန့ၣ်လၢပှဲၤလီၤ. အဝဲအိၣ်ခိးကွၢ်လၢ်ဝဲဒၣ်အတၢ်ထုကဖၣ်ဝဲလီၤ, ဃ့လီၤဝဲတဘျီလီၤ. ဒီးလၢတၢ်ထုကဖၣ်အဂ့ၢ်န့ၣ် ပကဘၣ်မၤသပှၢ်ပှၢ်လီၤ. ပဃ့လီၤ, ပဃ့တလီၢ်လီၢ် ဃ့တလီၢ်လီၢ်လီၤ. နဃ့ယဃ့, မိၢ်ပၢ်သးသမါ ပဃ့လီၤ. လၢပထံပကီၢ်ဝဲန့ၣ်န့ၣ် ကဘၣ်လီၢ်ဘၣ်စးက့ၤအဂီၢ်န့ၣ်န့ၣ် ပဃ့လီၤ. ပကက့ၤအိၣ်ဘၣ်လၢပဟံၣ်, ပကက့ၤအိၣ်ဘၣ်လၢပဒူပသဝီ, ပလီၢ်ပကျဲပတၢ်အိၣ်ဖှိၣ်အဂီၢ်န့ၣ် ပဃ့သပှၢ်ပှၢ်လီၤ. ဒီးလံာ်စီဆှံ ဟ့ၣ်ဂံၢ်ဘါပှၤ လၢတၢ်မုၢ်လၢ်အပူၤန့ၣ် ပကသးခု, လၢတၢ်နးတၢ်ဖှီၣ်အပူၤန့ၣ် ပကဘၣ်ဝံသးစူၤ, လၢတၢ်ထုကဖၣ်အဂ့ၢ်န့ၣ် ပကဘၣ်မၤသပှၢ်ပှၢ်န့ၣ်န့ၣ် တၢ်ဝဲန့ၣ်မ့ၢ်ဝဲဒၣ်တၢ်လၢအတာ်တၢ်ဒီး ပတၢ်စူၢ်တၢ်နာ်လီၤ. ပတၢ်နာ်ဝဲန့ၣ်န့ၣ် ယိာ်ထီၣ်အါထီၣ် ဒီးဒိၣ်ထီၣ်လၢပတၢ်အိၣ်မူပူၤထဲလဲၣ်န့ၣ်န့ၣ် ဒီးပကဘၣ်ခံကွၢ်စီကွၢ်စ့ၢ်ကီးန့ၣ်လီၤ. ဒီးလၢတၢ်ကတိၤ တၢ်တစးဖီခိၣ်န့ၣ် ဒ်သိးပကစၢ်ယ့ၣ်ၡူးခရံာ်အမံၤကဘၣ်တၢ်စံးထီၣ်ပတြၢၤလၢပပူၤ, ဒီးပဝဲဒၣ်လၢ ဒ်သိးဒီးပကစၢ်ယွၤဒီးပကစၢ်ယ့ၣ်ၡူးခရံာ်အဘျုးအဖှိၣ်ကိးဝဲအသိးန့ၣ် လိၣ်ဝဲဒၣ်လၢပဝဲနီၢ်တဂၤဘၣ်တဂၤ ပတၢ်အိၣ်မူပူၤန့ၣ် ပကဘၣ်ဒိၣ်ထီၣ်အါထီၣ်လၢတၢ်နာ်အဖီခိၣ်စ့ၢ်ကီးန့ၣ်လီၤ. ဒီးလၢပတၢ် ဝံယံးရမံယၤအဆၢဒိၣ် 33 အဆၢဖိ 3 န့ၣ် ပာ်ဖျါထီၣ်ဒၣ်, ကိးထီၣ်ယၤတက့ၢ် ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. ခဲမုၢ်ဆ့ၣ်ခဲမုၢ်ဟါ ခဲကၢၢ်တၢ်ကမၤအသးဒီးပှၤ ပတသ့ၣ်ညါဘၣ်. ဘၣ်ဆၣ်က့ ကစၢ်ယွၤအိၣ်ဒီးအတၢ်အၢၣ်လီၤ, ဝံယံးရမံယၤနီၢ်ကစၢ်ဒၣ်ဝဲလၢ ကိးထီၣ်ယၤတက့ၢ်လီၤ. ပကဘၣ်ကိးထီၣ်အီၤလီၤ. အဝဲကစံးဆၢပှၤလီၤ. အဝဲကဒုးနဲၣ်ပှၤလၢတၢ်အဒိၣ်အထီလၢပတသ့ၣ်ညါဘၣ်, ပတသ့ၣ်ညါဘၣ်တဖၣ်န့ၣ်လီၤ. တဘျီတခီၣ် ကစၢ်ယွၤ အဝဲနီၢ်ကစၢ်ဒၣ်ဝဲ မ့ၢ်ကစၢ်လၢအဒိၣ်အထီ စီၤဝဲဆှံဝဲလီၤလိၢ်လီၤလးလီၤ. တဘျီတခီၣ်တၢ်မၤလၢပကမၤန့ၣ် ပဖျဲၣ်လီၤဃာ်လီၤတံၢ်လီၤဆဲးလီၤ. ပရဲၣ်လီၤကျဲၤလီၤဃာ်လီၤတံၢ်လီၤဆဲးလီၤ. မ့တမ့ၢ်ဘၣ် ကစၢ်ယွၤအသးသၢပျၢၢ်န့ၣ်ဘၣ်န့ၣ် တၢ်ဖံးတၢ်မၤဝဲတကဲထီၣ်လိၣ်ထီၣ်ဝဲဒၣ်န့ၣ် ပသမၢအလီၢ်တအိၣ်ဘၣ်. ကစၢ်ယွၤအိၣ်ဒီးအတၢ်ရဲၣ်တၢ်ကျဲၤ, ကစၢ်ယွၤအိၣ်ဒီးအတၢ်တိာ်လၢပဝဲနၤယၤတဂၤဘၣ်တဂၤပတၢ်အိၣ်မူပူၤစ့ၢ်ကီးန့ၣ်လီၤ. လီၣ်ဖျါအဆၢဒိၣ် 2 အဆၢဖိ 10, တၢ်နးတၢ်ဖှီၣ်လၢအကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. ကွၢ်ကွၢ်, ဒ်သိးကလံၤပစီၤသုဒီး မုၣ်ကီၤလံၢ်ကဒၢနုာ်သုလၢဃိာ်ပူၤတနီၤ, ဒီးသုကဘၣ်တၢ်နးတၢ်ဖှီၣ်ဆံဆဲၣ်သီလီၤ. အိၣ်နဲဆိးနဲလၢနကလုၢ်တီ တုၤနသံတက့ၢ်, ဒီးယကဟ့ၣ်နၤလၢတၢ်မူအခိၣ်သလုးလီၤ. လၢပတၢ်အိၣ်မူပူၤ ဒ်ပဒိၣ်ထီၣ်လၢနီၢ်ခိအသိး ပကဒိၣ်ထီၣ်အါထီၣ်လၢတၢ်စူၢ်တၢ်နာ်အပူၤ, ဒီးပကဂၢၢ်ထီၣ်ကျၢၤထီၣ်လၢပတၢ်စူၢ်တၢ်နာ်ခရံာ်အပူၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံနီၢ်ဒဲးန့ၣ်တက့ၢ်. တၢ်ဘျုး. ပစံးဘျုးဘၣ်က့ၤ ပသရၣ်ဒိၣ်မးလၢဟ့ၣ်ခီဟ့ၣ်နီၤပှၤ လၢကစၢ်ယွၤကလုၢ်ကထါ ဒီးဒုးသ့ၣ်နီၣ်ထီၣ်က့ၤပှၤအံၤန့ၣ်, ယနာ်သပှၢ်တၢၢ်လၢ ပဝဲကိးဒံနီၢ်ဂၤဒဲး ပကဒိးန့ၢ်ဘၣ်သးတၢ်ဂံၢ်တၢ်ဘါ, ဒီးပကစိာ်မူစိာ်အၢလၢပတၢ်အိၣ်မူခါဆူညါပူၤန့ၣ်တက့ၢ်. ဒီးခဲန့ၣ် ပကလဲၤဆူတၢ်ထၢဖှိၣ်ဆၢကတီၢ်လီၤ. ဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်လၢပုၢ်ဒ့ခွါသရၣ်စဲရဲအိၣ်န့ၣ်လီၤ. အဆိန့ၣ် ပကလုၢ်ထီၣ်ပတၢ်မၤဘူၣ် လၢပရီတၢ်အဲၣ်တၢ်သးကညီၤပၢ်သးစီဆှံယွၤပကစၢ်ဧၢ, စံးဘျုးစံးဘျုးဖှိၣ်ဒိၣ်မးန့ၣ်လီၤ. လၢပတၢ်အိၣ်မူ ပတၢ်လဲၤခီဖျိပူၤ ကစၢ်ယွၤစိာ်ဆှၢခီဖျိပှၤ, ဒီးကစၢ်ယွၤလုၢ်အီၣ်လုၢ်အီပှၤ, ဒီးပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်နးတၢ်ဖှီၣ်, ဒီးတၢ်ဆူအဆါသီဘၣ်ဆၣ်သနာ်က့ဒီး ပသ့ၣ်ညါလၢ ပဝဲဖိလံၤလၢဆၢကတီၢ်နၣ်ရံၣ်အံၤ ပမ့ၢ်ပှၤလၢဘၣ်ဆိၣ်ဂ့ၤ, ဒီးကစၢ်ယွၤဟ့ၣ်ပှၤတၢ်မူအသါ လၢပကမူဒီးမၤလၤကပီၤကစၢ်ယွၤ, ဒီးပကစံးဘျုးစံးထီၣ်ပတြၢၤဘၣ်ဒံးကစၢ်ယွၤအဃိဒီးတၢ်ဘျုးဒိၣ်မးန့ၣ်လီၤ. မ်ယွၤမံၤကဘၣ်တၢ်လၤကပီၤ ဒီးတၢ်စံးထီၣ်ပတြၢၤစူၤဃာ်န့ၣ်တက့ၢ်. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပဝဲဖိမုၣ်ဖိခွါသ့ၣ်တဖၣ် ပဟဲဃီၤဆူကစၢ်ခီၣ်ထံးမဲာ်ညါ, ဒီးပမ့ၢ်ဟဲလၢတၢ်ဆူယၤခီဘၣ်ဆၣ်သနာ်က့ဒီး တုၤမ့ၢ်ပဟဲတုၤလၢသရိာ်စိမိၢ်ပူၤဒီး ပနၢ်ဟူဘၣ်ကစၢ်ယွၤကလုၢ်ကထါ ခီဖျိကစၢ်ဖိခွါလုၢ်အီၣ်လုၢ်အီပှၤ, ဒီးပနာ်သပှၢ်တၢၢ်လၢကကဲထီၣ်စ့ၢ်ကီးသးအတၢ်ဂံၢ်တၢ်ဘါ လၢပတၢ်အိၣ်မူခါဆူညါအပူၤ, ဒီးပကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢ ဟ့ၣ်ခီဟ့ၣ်နီၤရၤလီၤဘၣ်က့ၤ ပှၤလၢလိၣ်ဘၣ်တၢ်မၤစၢၤလၢပခိၣ်ပဃၢၤဝးဝးကတၢၢ်န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒီးအဒိၣ်ကတၢၢ်ကစၢ်ဧၢ, ဆၢကတီၢ်နၣ်ရံၣ်အံၤ ပဝဲဖိမုၣ်ခွါသ့ၣ်တဖၣ် လၢကစၢ်ယွၤဆိၣ်ဂ့ၤပှၤ အါမံၤအကျါ ပဟဲစူၢ်က့ၤတစ့ၢ်ကီးတၢ်မၤဘူၣ်မၤတီၢ်သ့ၣ်တဖၣ်န့ၣ်လီၤ. ဒီးတၢ်မၤဘူၣ်မၤတီၢ်ဖိသ့ၣ်တဖၣ်ဒုး ကဟဲဝဲဒၣ်လၢကျဲအါဘိလီၤ. ဘၣ်ဆၣ်သနာ်က့ဒီး ဝံသးစူၤ ကစၢ်ကသ့ဝါမၤကဆှီက့ၤအီၤ, ဒီးကစၢ်ကသူၣ်လၢ်ဘၣ်လၢယွၤဘီမုၢ်တၢ်ဒိၣ်ထီၣ်လဲၢ်ထီထီၣ်အပူၤ, ဒီးကစၢ်ကဆိၣ်ဂ့ၤဘၣ်က့ၤ ကစၢ်ဖိမုၣ်ဖိခွါလၢသူၣ်လၢ် တၢ်မၤဘူၣ်အကျိၤအကွာ်သ့ၣ်တဖၣ်စ့ၢ်ကီး ကသူဝဲဒ်တၢ်ဘၣ်ကစၢ်ယွၤအသး, ဒီးကစၢ်ကဟ့ၣ်အဝဲသ့ၣ်တဖၣ်တၢ်ထံၣ်တၢ်သ့ၣ်ညါနၢ်ပၢၢ် လၢဟဲခီဖျိသးလၢကစၢ်ယွၤအအိၣ်ကသ့န့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပဆၢဂ့ၤဆၢဝါဘၣ်က့ၤ မိၢ်ပၢ်ဒီပုၢ်ဒီဝဲၢ် လၢအဝဲသ့ၣ်တဖၣ်အတၢ်မၤဘူၣ်မၤတီၢ် ခီဖျိလၢ ဟူတစရီအတၢ်ဟ့ၣ်သ့ၣ်တဖၣ်မ့ၢ်ဂ့ၤ, တၢ်ဆံဆဲၣ်ပူတလါတၢ်ဟ့ၣ်, ဒီးဒ်န့ၣ်အသိးတနီၤလၢသ့ၣ်အိၣ်ဖီအိၣ် တၢ်မၤဃံမၤလၤအပူၤမ့ၢ်ဂ့ၤ, ဒ်န့ၣ်အသိး ပဆၢဂ့ၤဆၢဝါဘၣ်က့ၤ ပအိၣ်စ့ၢ်ကီးဒီးမိၢ်ပၢ်ဒီပုၢ်ဒီဝဲၢ်မၤတံၤမၤသကိးတၢ်သ့ၣ်တဖၣ် လၢအဝဲသ့ၣ်တဖၣ်အတၢ်သူၣ်အိၣ်သးအိၣ် ဒီးအတၢ်မၤသကိးတၢ်ဒီးပှၤ ခီဖျိလၢ တၢ်အိၣ်ဖှိၣ်ပူၤတၢ်အလိၤသ့ၣ်တဖၣ် ဒ်အဝဲသ့ၣ်တဖၣ်ထံၣ်ဝဲ ဒီးဒ်ကြၢးဝဲဘၣ်ဝဲအသိးန့ၣ် ပသ့ၣ်ညါလၢအဝဲသ့ၣ်တဖၣ် အစုတၢ်ယူၢ်ဃီ အတၢ်ဟ့ၣ်မၤဂ့ၤမၤစၢၤ ခီဖျိလၢတၢ်မၤဘူၣ်မၤတီၢ် ခီဖျိလၢတၢ်အီၣ်တၢ်အီတၢ်ပီးတၢ်လီတၢ်လၢအလိၤသ့ၣ်တဖၣ် လၢကျဲအါမံၤအါတီၤန့ၣ်လီၤ. အဃိဒီးပဆၢဂ့ၤဆၢဝါဒီးပစံးဘျုးဘၣ်က့ၤ ပဒီပုၢ်ဒီဝဲၢ်မၤတံၤမၤသကိးတၢ်ကိးဒံနီၢ်ဂၤဒဲး, ဒီးဒ်န့ၣ်အသိးပဝဲပဒီပုၢ်ဒီဝဲၢ်လၢဟဲအိၣ်ဆိးလၢပသိးပကျါ ဒ်မ့ၢ်ပဒီပုၢ်ဒီဝဲၢ်ပှၤအဆံးသ့ၣ်တဖၣ် ဒ်အဝဲသ့ၣ်တဖၣ်လိၣ်ဘၣ်တၢ်မၤစၢၤအသိးန့ၣ် ပထံၣ်သ့ၣ်ညါဘၣ်လၢ ပအိၣ်စ့ၢ်ကီးဒီးဒီပုၢ်ဒီဝဲၢ်လၢမၤသကိးတၢ် ခီဖျိလၢအဝဲသ့ၣ်တဖၣ်အတၢ်ဆီၣ်ထွဲမၤစၢၤလၢတၢ်မၤဘူၣ်မၤတီၢ် အဃိသတးဒီးပၢ်သးဘိယွၤဧၢ, စံးဘျုးဘၣ်က့ၤ ပဒီပုၢ်ဒီဝဲၢ်ကိးဒံနီၢ်ဂၤဒဲး ခီဖျိလၢပမၤသကိးဘၣ်တၢ်သးခုကစီၣ်တၢ်ဖံးတၢ်မၤ ဒ်တၢ်သ့တၢ်လၢ်လၢအိၣ်ဒီးပှၤတဂၤလၢပလီၢ်ပကျဲသနၢၣ်ဒၣ်ဝဲ အဃိဒီးပစံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ကစၢ်ဧၢ, ဆၢကတီၢ်နၣ်ရံၣ်အံၤ ဝံသးစူၤ ဆိၣ်ဂ့ၤဘၣ်က့ၤပဝဲဖိမုၣ်ခွါသ့ၣ်တဖၣ် ပတၢ်အိၣ်မူခါဆူညါ ပစုတၢ်ဖံးတၢ်မၤလၢပထံၣ်န့ၢ်ဖံးမၤတမံၤလၢ်လၢ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ အါန့ၢ်ဒိၣ်န့ၢ်ဒံးအလီၢ်, ဒီးဒ်န့ၣ်အသိးပကမ့ၢ်ဖိသ့ၣ်တဖၣ်လၢ မူဒီးမၤလၤကပီၤကစၢ်ယွၤ, ဒီးပကဟ့ၣ်ဆၢဘၣ်က့ၤကစၢ်ယွၤလၢတၢ်မၤဘူၣ်မၤတီၢ်တကးဒံးဘၣ်လၢနီၢ်ခိနီၢ်သး လၢတၢ်သ့တၢ်လၢ်လၢအိၣ်ဒီးပှၤ, ဒီးပကသူလၢ်ဆိးကါ, ဒီးပကဒိးအးလီၤက့ၤလၢကစၢ်ယွၤအဘီအမုၢ်တၢ်ဒိၣ်ထီၣ်လဲၢ်ထီၣ်အသးန့ၣ် ပၢဆှၢဒီးမၤစၢၤဘၣ်န့ၣ်တက့ၢ်. ကစၢ်ဧၢ, တမ့ၢ်လၢပတၢ်ဂ့ၤတၢ်ဝါအဃိဘၣ်, ဝံသးစူၤကွၢ်ကပၤန့ၢ်ပတၢ်စံးဘၣ်စၢ် ဒီးတူၢ်လိာ်န့ၢ်ပတၢ်ထုကဖၣ်သကွံာ်ကညး, ဒီးတူၢ်လိာ်ဘၣ်က့ၤန့ၢ်ပတၢ်မၤဘူၣ် လၢကစၢ်ယွၤအခီၣ်ထံးမဲာ်ညါတဘျီညါအံၤန့ၣ်လီၤ. လၢခရံာ်မံၤအဃိ ဃ့ကညးနၤဒီးပစံးဘျုးနၤ ဒီးပလုၢ်ထီၣ်ပာ်စီဆှံက့ၤပတၢ်မၤဘူၣ်န့ၣ်လီၤ. တၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. ဘူးတ့ၢ်ယကလီၤမၢ် လၢမုၢ်နံၤအတဖၣ်, တၢ်ကိၢ်တၢ်ဂီၤအါ ယဘၣ်ခီဂာ်, ယသးလီၤဘှံးလီၤဘှါ, ယဃုကျဲတဘၣ်, နၢ်ဟူတၢ်ကလုၢ်စံးဘၣ်ယၤ, ယတလဲၤသဒၣ်နၢ်ဟူ တၢ်ဆူးတၢ်ဆါအကျါ, တၢ်ဒုးတၢ်ယၤတဖၣ်, ခီဖျိယဲဘၣ်ဆၣ်သးတလီၤစၢ်, ထဲယွၤယကစၢ် ဟံးစုဒီးဆှၢယၤ, ယပျံၤဘၣ်ယိၤတၢ်လီၢ်တအိၣ်, လၢသးသမူအကျဲ, ဟီၣ်ခိၣ်တၢ်ကွၢ်ဆၢၣ်မဲာ် မ့ၢ်အိၣ်အမံၤဘၣ်ဆၣ်, ယွၤအိၣ်ဒီးပှၤ တကဒံကဒါဘၣ်, သ့ၣ်ညါလၢယွၤမ့ၢ် ပတၢ်ပူၤဖျဲးအလီၢ်, ပတၢ်သန့ အဝဲတလဲၤသဒၣ်ပှၤဘၣ်, ထဲတမံၤအိၣ်ဒီးတၢ်နာ်လၢယွၤ. တၢ်ဆူးတၢ်ဆါအကျါ, တၢ်ဒုးတၢ်ယၤတဖၣ်, ခီဖျိယဲဘၣ်ဆၣ်သးတလီၤစှၤ. ထဲယွၤယကစၢ်, ဟံးစုဒီးဆှၢယၤ, ယပျံၤဘၣ်ယိာ်တၢ်လီၤတအိၣ်, လၢသးသမူအကျဲ ဟီၣ်ခိၣ်တၢ်ကွၢ်ဆၢၣ်မဲာ် မ့ၢ်အိၣ်အမံၤဘၣ်ဆၣ်, ယွၤအိၣ်ဒီးပှၤ တကဒံကဒါဘၣ်. သ့ၣ်ညါလၢယွၤမ့ၢ် ပတၢ်ပူၤဖျဲးအလီၢ်, ပတၢ်သန့ အဝဲတလဲၤသဒၣ်ပှၤဘၣ်, ထဲတမံၤအိၣ်ဒီးတၢ်နာ်လၢယွၤ. ဟီၣ်ခိၣ်တၢ်ကွၢ်ဆၢၣ်မဲာ် မ့ၢ်အိၣ်အမံၤဘၣ်ဆၣ်, ယွၤအိၣ်ဒီးပှၤ တကဒံကဒါဘၣ်. သ့ၣ်ညါလၢယွၤမ့ၢ် ပတၢ်ပူၤဖျဲးအလီၢ်, ပတၢ်သန့ အဝဲတလဲၤသဒၣ်ပှၤဘၣ်, ထဲတမံၤအိၣ်ဒီးတၢ်နာ်လၢယွၤ. ပစံးဘျုးဘၣ်က့ၤ ပပူၤသရၣ်လၢအဝဲနီၢ်ကစၢ်ဒၣ်ဝဲ ဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ ခံယုၢ်တယုၢ်လၢအမ့ၢ်ဝဲဒၣ် ထါသးဝံၣ်ဖိလၢအမုာ်န့ၣ်လီၤ. ဒီးတနံၤညါအံၤ ပစံးဘျုးဘၣ်က့ၤ ကစၢ်ယွၤအဘျုးဖးဒိၣ်မး, ဒီးဒ်န့ၣ်အသိး ပစံးဘျုးဘၣ်က့ၤ မိၢ်ပၢ်ဒီပုၢ်ဒီဝဲၢ် လၢတနံၤညါအံၤ နုာ်လီၤသကိးဝဲဒၣ်တၢ်ထုကဖၣ်တဲာ်နံၤ ကိးဒံနီၢ်ဂၤဒဲး ပစံးဘျုးဘၣ်က့ၤ ပမိၢ်ပၢ်သရၣ်သမါသ့ၣ်တဖၣ်န့ၣ်လီၤ. ဒ်န့ၣ်အသိး ဆၢကတီၢ်နၣ်ရံၣ်အံၤ တၢ်အဒိၣ်ကတၢၢ် ပစံးဘျုးကစၢ်ယွၤအဘျုးဖးဒိၣ်မး ဒ်ပဃ့တ့ၢ်ကစၢ်အသိး ကစၢ်အိၣ်ဒီးပှၤ လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတတီၤညါအံၤ ပသ့ၣ်ညါလၢပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ လၢတၢ်သဘျ့သူၣ်သဘျ့သး ဒီးလၢတၢ် ခဲလၢာ်န့ၣ် လဲၤသးဂ့ၤဘၣ်အဃိဒီး သးခုဒီးစံးဘျုးကစၢ်ယွၤအဘျုးဖးဒိၣ်မးန့ၣ်လီၤ. ဒီးဒ်န့ၣ်အသိး စံးဘျုးဘၣ်က့ၤ ပသရၣ်သရၣ်မုၣ်သ့ၣ်တဖၣ် လၢမၤသကိးတၢ်ဒီးယၤ လၢဟါဒီကတီၢ်နၣ်ရံၣ်အံၤ ခီဖျိလၢတၢ်ဟ့ၣ်ခီနီၢ်ကစၢ်ယွၤအကလုၢ်ကထါမ့ၢ်ဂ့ၤ, ဒ်န့ၣ်အသိး ပညါလၢကဃ့ဘါထုကဖၣ်န့ၢ်ပှၤတၢ်ကကမ့ၢ်ဂ့ၤ, ပစံးဘျုးစိပာ်စၢၤအီၤ, ဒီးအဒိၣ်ကတၢၢ် ပစံးဘျုးဘၣ်က့ၤ ယွၤအပှၤမုၣ်ကိးဒံနီၢ်ဂၤဒဲး လၢသုဟဲဒီး ဘူၣ်သကိးဘါသကိးတၢ် ဒီးပှၤလၢတၢ်သးတဖျၢၣ်ဃီအဃိဒီး ကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ် ကလီၤဘၣ်လၢသုလိၤ ထုးထီၣ်န့ၢ်မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိး စံးဘျုးဘၣ်က့ၤ မိၢ်ပၢ်သရၣ်သမါလၢနုာ်လီၤဒီးဘူၣ်သကိးဘါသကိးတၢ်ဒီးပှၤ လၢ Zoom ပူၤသ့ၣ်တဖၣ်မ့ၢ်ဂ့ၤ, လၢ live stream သ့ၣ်တဖၣ်မ့ၢ်ဂ့ၤ, တနီၤလၢ YouTube channel အဃိဒီး ပသးခုဒီးစံးဘျုးဘၣ်က့ၤသုကိးဒံနီၢ်ဂၤဒဲးန့ၣ်လီၤ. ဒီးဆၢကတီၢ်နၣ်ရံၣ်အံၤ ပသ့ၣ်ညါလၢပတၢ်ရဲၣ်တၢ်ကျဲၤအဂုၤအဂၤတအိၣ်အဃိသတးဒီး ပကလဲၤဆူတၢ်ထုကဖၣ်အလၢပှဲၤဆၢကတီၢ်န့ၣ်လီၤ. ဒီးတၢ်ထုကဖၣ်တဘျီညါအံၤန့ၣ် ပှၤလၢကဆှၢပှၤန့ၣ် မ့ၢ်ဝဲဒၣ်ပညါဆံးစၢ်ဖီ, ဒီးတချုးလၢပလဲၤဆူတၢ်ထုကဖၣ်ဒံးဘၣ်န့ၣ် ပကသးဝံၣ်ဝဲဒၣ် တၢ်ထုကဖၣ်အတၢ်သးဝံၣ်ထဲတဆၢ မ့ၢ်ဝံၤဒီးပညါဆံးစၢ်ဖီကဆှၢပှၤလၢတၢ်ထုကဖၣ် ဒီးပကဆီၣ်ထွဲက့ၤအီၤလၢဒိကနၣ်စၢ်ဧၢ, မ့ၢ်ဝံၤဒီး ပစံးဘျုးစိပာ် ပသရၣ်ဒိၣ်လၢအဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤပျီကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ် ဃ့တၢ်တက့ၢ်, ဒီးသုကန့ၢ်တၢ်, ဒ်သိးသုတၢ်သးခုကလၢထီၣ်ပှဲၤထီၣ်လီၤ. ယိၤဟၣ်အဆၢဒိၣ် 16 အဆၢဖိ 24 ခး. အိၣ်လၢမူခိၣ်ပၢ်သးဘိစီဆှံယွၤကစၢ်ဧၢ, ပစံးဘျုးဘၣ်နၤဒိၣ်မးလၢ ဆၢကတီၢ်နၣ်ရံၣ်လီၤ. ပဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပသုးဘူးဃီၣ်ဘၣ်ဆူနဂီၤထံး ဘူၣ်ထီၣ်ဘါထီၣ်ဘၣ်နၤလၢတၢ်သဘျ့အပူၤအဃိဒီး ပစံးဘျုးဘၣ်ကစၢ်ယွၤဒိၣ်မး, ဒီးကစၢ်ယွၤဧၢ, နဆှၢခီဖျိပှၤ တနွံညါအံၤတုၤလီၤလၢနွံဖးဖီလံ အဃိဒီးတၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ကစၢ်ယွၤအဘျုးအဖှိၣ်အိၣ်ပှဲၤမးလၢပဝဲသ့ၣ်တဖၣ်အလိၤ ပအိၣ်ဆူၣ်အိၣ်ချ့ အီၣ်ကူၣ်အီပှဲၤ အိၣ်ပှဲၤဒီးတၢ်ဘံၣ်တၢ်ဘၢ အဃိဒီးတၢ်ဘျုးဒိၣ်မးစ့ၢ်ကီးန့ၣ်လီၤ. လၢဆၢကတီၢ်နၣ်ရံၣ် ကစၢ်ပဟ့ၣ်နၤတၢ်ယူးယီၣ်တၢ်လၤကပီၤနမံၤလီၤ. မ်နမံၤဘၣ်တၢ်ပာ်ထီၣ်ထီအီၤ, မ်တၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. မ်ပှၤကိးကလုာ်စံးထီၣ်ပတြၢၤမၤလၤကပီၤနမံၤစီဆှံထံၣ်ဃီန့ၣ်တက့ၢ်. ဖဲလၢပသုးဘူးဃီၣ်ဆူနဂီၤထံးန့ၣ် ကစၢ်ယွၤဧၢ, ပဟဲဃီၤဆူနအိၣ်လၢတၢ်နာ်ကစၢ်ယ့ၣ်ၡူးခရံာ်လီၤ. ခီဖျိလၢကစၢ်ယ့ၣ်ၡူးခရံာ်အသွံၣ်အဃိဒီး ကစၢ်ယွၤဧၢ, နပျၢ်ကလီန့ၢ်ပတၢ်သူတၢ်ကမၣ်ခဲလၢာ်လံ, ဒီးနပာ်တီပာ်လိၤပှၤလံ, ဒီးနဟ့ၣ်ပှၤတၢ်ခွဲးတၢ်ယာ်လၢပရ့လိာ်ဘၣ်သးဒီးနၤ, ပစံးဘၣ်ကတိၤဘၣ်တၢ်ဒီးနၤ, ဘူးဘူးတံၢ်တံၢ်ဒ်ဒီတံၢ်ဒီသကိးအသိးအဃိဒီး ကစၢ်ယွၤဧၢ, တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. လၢကတီၢ်ဒီးနၣ်ရံၣ်လီၤ. ယထးခိၣ်တၢ်စံးတၢ်ကတိၤသ့ၣ်တဖၣ်, ယတၢ်ဃ့သကွံၢ်ကညးသ့ၣ်တဖၣ်န့ၣ်, မ်ကမ့ၢ်ဒ်နတၢ်ဘၣ်သးအဂီၢ်န့ၣ်, ယဃ့ဝံသးစူၤလၢနက လူလီၤဂာ်လီၤသးစီဆှံထူထူတီၤလၢယလိၤအဃိဒီး, ယတၢ်သကွံၢ်ကညးသ့ၣ်တဖၣ်န့ၣ် ကမ့ၢ်ဒ်နတၢ်ဘၣ်သး, ဒီးကစၢ်ဧၢ, နကမၤပှဲၤန့ၢ်ဘၣ်ပတၢ်ဃ့ထုကဖၣ်သ့ၣ်တဖၣ်ခဲလၢာ်ခဲဆ့, ဒီးတၢ်လၢတဃ့သ့ၣ်တဖၣ်စ့ၢ်ကီးအလီၢ်မ့ၢ်အိၣ်ဒီး, ဝံသးစူၤလူလီၤဂာ်လီၤဒီးမၤပှဲၤမၤဘျုးမၤဖှိၣ်ဘၣ် လၢမိၢ်တဖု တၢ်တဖုညါအံၤအတၢ်လိၣ်ပူၤစ့ၢ်ကီးန့ၣ်တက့ၢ်. ဒီးကစၢ်ဧၢ, နဆိၣ်ဂ့ၤတ့ၢ်လံ မိၢ်ခရံာ်တၢ်အိၣ်ဖှိၣ်တဖုညါအံၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ဒီးဆူညါစ့ၢ်ကီး ကစၢ်ယွၤပလိၣ်ဘၣ်ဝဲဒၣ်လၢနတၢ်ဆှၢတၢ်တွး, နတၢ်ဆိၣ်ဂ့ၤဆိၣ်ဝါစ့ၢ်ကီးန့ၣ်လီၤ. ဒီးကစၢ်ယွၤဧၢ, ဆိၣ်ဂ့ၤကဒီး တၢ်အိၣ်ဖှိၣ်တဖုညါအံၤအဒိၣ်ကတၢၢ်လီၤ. နဆိၣ်ဂ့ၤဘၣ် မိၢ်တၢ်အိၣ်ဖှိၣ်တဖုညါအံၤဒီးအိၣ်ဒီး ခိၣ်နၢ်လၢလုၢ်ဒိၣ်ပှ့ၤဒိၣ်လၢဆှၢတၢ်အိၣ်ဖှိၣ်ဖိလံၤသ့ၣ်တဖၣ်လၢကျဲမ့ၢ်ကျဲတီစ့ၢ်ကီးန့ၣ်လီၤ. အဒိၣ်ကတၢၢ်လီၤ. ဆိၣ်ဂ့ၤဘၣ်တၢ်အိၣ်ဖှိၣ်သရၣ်အဒိၣ်စ့ၢ်ကီးန့ၣ်တက့ၢ်. မ့ၢ်ခိၣ်နၢ်တဂၤလၢ ဆှၢဝဲဒၣ်တၢ်အိၣ်ဖှိၣ်ဖိလံၤသ့ၣ်တဖၣ် လၢထူကျဲယွၤကျဲဒီးကျဲးစၢးတ့ၢ်လံသပှၢ်ပှၢ်လီၤ. အဃိဒီးကစၢ်ယွၤဧၢ, သးကညီၤဒီးအိၣ်ဘၣ်ဒီးအီၤစ့ၢ်ကီးန့ၣ်တက့ၢ်. ဟ့ၣ်ဘၣ်အီၤတၢ်ကူၣ်သ့အဒိၣ်ထီစ့ၢ်ကီးန့ၣ်တက့ၢ်. ဒီးဒုးနၢ်ပၢၢ်လၢ်ဘၣ်နကလုၢ်ကထါအဒိၣ်အယိာ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးကစၢ်ယွၤဧၢ, ကတိၤတၢ်ဒီးအီၤစ့ၢ်ကီးန့ၣ်တက့ၢ်. ဒီးအဝဲစ့ၢ်ကီးနာ်က့ ကဂဲၤဆၢထၢၣ်လၢတၢ်မ့ၢ်တၢ်တီအပူၤ, ဒီးတၢ်သးခုကစီၣ် အတၢ်ခူသူၣ်သ့ၣ်တဖၣ်န့ၣ် ကမၤဖျါထီၣ်ဝဲဒၣ် တကးဒံးဘၣ် တၢ်လၢဂ့ၤစံၣ်တဲၤတဲလီၤသ့ၣ်တဖၣ်န့ၣ် ကစံၣ်တဲၤတဲလီၤဝဲဒၣ် ကသ့အဂီၢ်န့ၣ် ကစၢ်ယွၤဧၢ, ဆိၣ်ဂ့ၤဘၣ်အီၤ ဒီးဟ့ၣ်ဘၣ်အီၤတၢ်ကူၣ်သ့ တၢ်သးဖးလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ခါဆူညါစ့ၢ်ကီး ကကဲထီၣ်ခိၣ်နၢ်လၢအဂ့ၤကတၢၢ် လၢတၢ်အိၣ်ဖှိၣ်တဖုညါအံၤအဂီၢ်ဒ်တကးဘၣ် လၢပှၤကလုာ်သ့ၣ်တဖၣ်အဂီၢ် ဒ်ကသ့အဂီၢ်န့ၣ် ကစၢ်ဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးအိၣ်ဘၣ်ဒီး ဟ့ၣ်ဘၣ်အီၤတၢ်အိၣ်ဆူၣ်ချ့တၢ်ဂံၢ်တၢ်ဘါလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒီးသရၣ်ဒိၣ်စ့ၢ်ကီးအိၣ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လီၤ. ဆိၣ်ဂ့ၤသးကညီၤဘၣ် သရၣ်မုၣ်သးမံထူလၢတၢ်တိစၢၤမၤစၢၤ လၢသရၣ်ဒိၣ်ဟ့ၣ်ကူၣ်ဟ့ၣ်ဖးတၢ်သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး ဒ်အမ့ၢ်မိၢ်တဂၤအဃိဒီး ဘၣ်အံးထွဲကွၢ်ထွဲဖိဆံးသ့ၣ်တဖၣ်စ့ၢ်ကီးန့ၣ်လီၤ. ဟ့ၣ်ဘၣ်အီၤတၢ်အိၣ်ဆူၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. လၢတၢ်ပၢဆှၢဒုးဒိၣ်ထီၣ်ဖိလံၤသ့ၣ်တဖၣ်အပူၤစ့ၢ်ကီး ကပၢဆှၢဒုးဒိၣ်ထီၣ်ဒ်တၢ်ဘၣ်ယွၤအသးကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ. ဆိၣ်ဂ့ၤသးကညီၤလၢ်ဘၣ် ပသရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အိၣ်ဒီး မိၢ်ပၢ်ခံခီယာ်ဘးဒီပုၢ်ဝဲၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤသးကညီၤအံးထွဲကွၢ်ထွဲဘၣ်အဝဲသ့ၣ်တဖၣ်လၢတဂၤလၢတဂၤ အလီၢ်ကျဲသနၢၣ်ဒၣ်ဝဲစုာ်စုာ်စ့ၢ်ကီးန့ၣ်တက့ၢ်. ပသ့ၣ်ညါဝဲဒၣ်ပသရၣ်ဒိၣ်အမိၢ်အိၣ်လၢ လၢၢ်ဒိၣ်စ့ၢ်ကီးနာ်က့ အခဲအံၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလီၤ. လဲၤတက့ၢ်က့ၤတသ့ဘၣ် ဒီးတၢ်အီၣ်တၢ်အီသ့ၣ်တဖၣ်စ့ၢ်ကီး ဆံးလီၤစှၤလီၤဝဲဒၣ် ဘၣ်ဆၣ်သနာ်က့ဒီးကစၢ်ပနာ်ဒီးပအးလၢ အဝဲသ့ၣ်တဖၣ်လၢနစုပူၤစ့ၢ်ကီးန့ၣ်လီၤ. နမ့ၢ်ယွၤလၢဒုးထံၣ်တၢ် ဒီးနနာ်စ့ၢ်ကီးလၢ တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အဝဲသ့ၣ်တဖၣ်တူၢ်ဝဲကဲ တူၢ်ဝဲန့ၢ်ခီၣ်ဝဲကဲ တကးဒံးဘၣ်ကစၢ်ဧၢ, နကဟ့ၣ်အိးထီၣ်တၢ်ထူၣ်ဖျဲးကျဲန့ၣ် ပနာ်သပှၢ်တၢၢ်လီၤ. အဃိဒီးကစၢ်ယွၤဧၢ, ဆိၣ်ဂ့ၤဒီးဆှၢကဒီးပသရၣ်မုၣ်ဒီးတၢ်အိၣ်ဖှိၣ် ဒီတဖုလၢာ်အိၣ်လၢဝ့ၢ်တလၢၢ်ဒိၣ်ပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤသးကညီၤလၢ်ဘၣ်စ့ၢ်ကီး ပသရၣ်သးစၢ်, သရၣ်ဟ့ၣ်သါဒီး သရၣ်မုၣ်မူၡံအါ ဟံၣ်ဖိဃီဖိဒူၣ်ဖိထၢဖိစ့ၢ်ကီးန့ၣ်တက့ၢ်. အဝဲသ့ၣ်တဖၣ်စ့ၢ်ကီးမ့ၢ်ခိၣ်နၢ်လၢလုၢ်ဒိၣ်ပှ့ၤဒိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီးကစၢ်ယွၤဧၢ, လူလီၤဂာ်လီၤတၢ်ကူၣ်ဘၣ်ကူၣ်သ့ အဒိၣ်ထီၣ်အီၤလၢအဝဲသ့ၣ်တဖၣ်အလိၤ, ဒ်သိးကပၢဆှၢဘၣ်ဝဲဒၣ် ဖိလံၤသ့ၣ်တဖၣ် သူၣ်ဘီၣ်သးစၢ်သ့ၣ်တဖၣ်လၢကျဲမ့ၢ်ကျဲတီတကးဒံးဘၣ် လၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤစ့ၢ်ကီး မၤသကိးဘၣ်တၢ်ဒီးဃုာ်ဒီးသရၣ်ဒိၣ် ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤလၢ်ဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပသ့ၣ်ညါစ့ၢ်ကီး သရၣ်မုၣ်မူၡံအါစ့ၢ်ကီး အခဲအံၤအိၣ်လၢဃုသးဆၢကတီၢ်စ့ၢ်ကီးန့ၣ်လီၤ. အံးထွဲကွၢ်ထွဲဘၣ်အီၤစ့ၢ်ကီးန့ၣ်တက့ၢ်. အဆၢဘ့ၣ်ဘၣ်န့ၣ် ကဆံးစၢ်ဘၣ်ဝဲဒၣ်အဖိ မိၢ်ဒီးဖိ ကအိၣ်ဆူၣ်အိၣ်ချ့ဂ့ၤဂ့ၤဘၣ်ဘၣ်လၢယွၤအဘျုးအဖှိၣ်အဃိကသ့အီၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး စးဆိၣ်ဂ့ၤသးကညီၤလၢ်ဘၣ်စ့ၢ်ကီး တၢ်အိၣ်ဖှိၣ်ပူၤအိၣ်ဒီးခးတၢ်ခိၣ်နၢ် သရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဒ်သိး လၢတၢ်အိၣ်ဖှိၣ်ဖိလံၤဒိၣ်ဆံးကွံာ်သွါသ့ၣ်တဖၣ် ကမၤန့ၢ်ဘၣ်ဝဲဒၣ်ယွၤကလုၢ်ကထါအဂီၢ်န့ၣ် အဝဲသ့ၣ်တဖၣ်ဘၣ်ကျဲးစၢးသိၣ်လိနဲၣ်လိဝဲဒၣ်စ့ၢ်ကီးန့ၣ်လီၤ. အဃိဒီးလုၢ်လီၤဂာ်လီၤတၢ်ကူၣ်ဘၣ်ကူၣ်သ့ လၢလၢပှဲၤပှဲၤလၢအဝဲသ့ၣ်တဖၣ်လၢတၢ်သိၣ်လိနဲၣ်လိ တၢ်အိၣ်ဖှိၣ်ဖိလံၤသ့ၣ်တဖၣ်လၢနကလုၢ်ကထါအပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤသးကညီၤလၢ်ဘၣ်လၢမိၢ်တၢ်အိၣ်ဖှိၣ်တဖုအိၣ်ဒီး သဲးထီၣ်သူၣ်က့သးပှၢ်သ့ၣ်တဖၣ်, ဒီးတၢ်အိၣ်ဖှိၣ်ကမံးတံာ်ခိၣ်နၢ်သ့ၣ်တဖၣ်, ပိာ်မုၣ်ကရၢခိၣ်နၢ် သးစၢ်ခိၣ်နၢ်သ့ၣ်တဖၣ် စ့ၢ်ကီးန့ၣ်လီၤ. ဆိၣ်ဂ့ၤလၢ်ဘၣ်အဝဲသ့ၣ်တဖၣ် တဂၤလၢတဂၤအလီၢ်ကျဲ ဒီးကစၢ်ပသ့ၣ်ညါလီၤ အဝဲသ့ၣ်တဖၣ်လၢတၢ်ပာ်ဖှိၣ်မၤသကိးတၢ် လၢတၢ်သးတဖျၢၣ်ဃီအပူၤ လၢတၢ်နၢ်ပၢၢ်လိာ်သးအပူၤ လၢတၢ်ဝံသးစူၤတၢ်ဆီၣ်လီၤသးအပူၤအဃိဒီး တၢ်အိၣ်ဖှိၣ်တဖုအံၤအိၣ်ဂၢၢ်ဆၢထၢၣ်ဂၢၢ်ကျၢၤသ့ဝဲဒၣ် တုၤမုၢ်မဆါတနံၤအံၤစ့ၢ်ကီးန့ၣ်လီၤ. ဆိၣ်ဂ့ၤကဒီးအဝဲသ့ၣ်တဖၣ်ဆူညါ လၢယွၤအတၢ်ဖံးတၢ်မၤအပူၤ ကမၤသကိးဘၣ်တၢ်အဂ့ၤကတၢၢ်ဒံး ဒီးတၢ်ဘၣ်ထွဲကမ့ၢ်တၢ်ဘၣ်ထွဲလၢအမုာ် ဒီးကမၤသကိးဘၣ်တၢ် ပှဲၤဒီးတၢ်သူၣ်ခုသးခုဒံးကသ့အဂီၢ်န့ၣ် ဆိၣ်ဂ့ၤသးကညီၤဘၣ်အီၤ အဝဲသ့ၣ်တဖၣ်ကိးဒံနီၢ်ဂၤဒဲး တဂၤလၢတဂၤအလီၢ်ကျဲ သနၢၣ်ဒၣ်ဝဲစုာ်စုာ်စ့ၢ်ကီးန့ၣ်တက့ၢ်. ပသ့ၣ်ညါစ့ၢ်ကီးလၢတၢ်အိၣ်ဖှိၣ်ပူၤစ့ၢ်ကီးတၢ် အတီၤဘျီကၠိအိၣ်ဝဲဒၣ်စ့ၢ်ကီးန့ၣ်လီၤ. သရၣ်သရၣ်မုၣ်လၢ သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီး ကစၢ်ယွၤဧၢ နကအိၣ်ဒီးအီၤစ့ၢ်ကီးန့ၣ်တက့ၢ်. ဟ့ၣ်ဘၣ်အီၤတၢ်ကူၣ်သ့လၢလၢပှဲၤပှဲၤန့ၣ်စ့ၢ်ကီးန့ၣ်တက့ၢ်. ဒီးကၠိဖိသ့ၣ်တဖၣ်စ့ၢ်ကီးမ့ၢ် ဖိဆံးဖိအဃိဒီးကစၢ်ယွၤဧၢ အံးထွဲကွၢ်ထွဲဘၣ်အဝဲသ့ၣ်တဖၣ်အဂ့ၤကတၢၢ် စ့ၢ်ကီးန့ၣ်တက့ၢ်. လၢဆၢကတီၢ်နၣ်ရံၣ် ဖိဆံးဖိသ့ၣ်တဖၣ် ခီဖျိလၢတၢ်ဆူးတၢ်ဆါအဃိဒီး ဘၣ်ဆူးဘၣ်ဆါ ဘၣ်တမုာ်တလၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. သုတဘၣ်ကွၢ်ဆၢၣ်မဲာ်တၢ်ဆူးအဆါသီတဂ့ၤအဂီၢ်ဒီး မ့မ့ၢ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဒီး ခီဖျိလၢယွၤအဘျုးအဖှိၣ်ဒီး ကအိၣ်ဆူၣ်ချ့ထီၣ်က့ၤဝဲဒၣ်လၢအဆူၣ်ချ့ဒီး ကထီၣ်ဘၣ်က့ၤကၠိဂ့ၤဂ့ၤဘၣ်ဘၣ်လၢယွၤအဘျုးအဖှိၣ်ကသ့အီၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ လၢမိၢ်တၢ်အိၣ်ဖှိၣ်တဖုညါအံၤစ့ၢ်ကီး ပသ့ၣ်ညါဝဲဒၣ်လီၤ လၢကၠိကရၢၢ်ပူၤစ့ၢ်ကီး အိၣ်ဒီး ကၠိကရၢၢ် ဖိလံၤသ့ၣ်တဖၣ်စ့ၢ်ကီးန့ၣ်လီၤ. ခီဖျိလၢအဝဲသ့ၣ်တဖၣ်ဟဲအိၣ်ဆိးဘၣ်လၢတၢ်လီၢ်တတီၤအံၤ ဒီးခီဖျိလၢစးထီၣ်လၢတၢ်အိၣ်ဖှိၣ်ခိၣ်နၢ်သရၣ်သမါ ဒီးတၢ်အိၣ်ဖှိၣ်ဖိလံၤသ့ၣ်တဖၣ်အတၢ်တူၢ်လိာ် ခီၣ်ဆၢလၢတၢ်သူၣ်ခုသးခုအပူၤလၢ ကဟုကယာ်အီၤဂ့ၤဂ့ၤဘၣ်ဘၣ်အဃိဒီး အဝဲသ့ၣ်တဖၣ်ကပလၢၢ်ဘၣ်ဝဲဒၣ် ကစၢ်ယွၤ အတၢ်အဲၣ် အတၢ်သးကညီၤ အတၢ်ဘျုးတၢ်ဖှိၣ်သ့ၣ်တဖၣ်လၢအဝဲသ့ၣ်တဖၣ်အတၢ်အိၣ်မူပူၤ ဒီးမ့ၢ်အဝဲသ့ၣ်တဖၣ် ဘၣ်သူၣ်လီၤသုကျဲဘၣ်ဆၣ်သနာ်က့ဒီး အဝဲသ့ၣ်တဖၣ် ကလၢၢ်တ့ၢ်လံဝဲဒၣ်လၢကစၢ်ယွၤအဘျုးအဖှိၣ်အသိးန့ၣ် အဝဲသ့ၣ်တဖၣ် အတၢ်နာ်သုတဒံဝ့ၤဒံဝီတဂ့ၤ သုတကဒံကဒါတဂ့ၤ မ့ၢ်တခီကသူၣ်လီၤတၢ်စူၢ်တၢ်နာ်ဒိၣ်ဒိၣ်ယိာ်ယိာ်လၢကစၢ်ယွၤအပူၤကသ့အီၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. အိၣ်ဘၣ်ဒီးအဝဲသ့ၣ်တဖၣ် ဒီးအဆၢရီၣ်မ့ၢ်ဘၣ်န့ၣ် ခီဖျိလၢယွၤအဘျုးအဖှိၣ်အဃိဒီး ကက့ၤအိၣ်က့ၤဆိးဘၣ်လၢအကစၢ်ဒူသဝီ အကစၢ်ဟံၣ်ဃီဂ့ၤဂ့ၤဘၣ်ဘၣ်ကသ့အီၤန့ၣ် မ့ၢ်ပတၢ်ဃ့သကွံာ်ညါနၤစ့ၢ်ကီးန့ၣ်လီၤ. လၢကတီၢ်နၣ်ရံၣ်စ့ၢ်ကီး ကစၢ်ပသးအိၣ်ဃ့ထီၣ်ဝဲဒၣ် လၢမိၢ်တၢ်အိၣ်ဖှိၣ်တဖုညါအံၤအပူၤစ့ၢ်ကီးန့ၣ်လီၤ. ကစၢ်ယွၤ အိၣ်ဒီးသူၣ်က့သးပှၢ်သ့ၣ်တဖၣ်လၢမုၢ်ထူၣ်ပှၢ်ထီၣ်ဆၢကတီၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတနီၤစ့ၢ်ကီးလၢအါနံၣ်အါလါလီၤ. အဃိဒီးကစၢ်ယွၤသူၣ်ကညီၤသးကညီၤဘၣ် ဆိၣ်ဂ့ၤဘၣ်အဝဲသ့ၣ်တဖၣ်လၢမုၢ်ထူၣ်ပှၢ်ထီၣ်အဆၢကတီၢ်စ့ၢ်ကီးန့ၣ်တက့ၢ်. အဝဲသ့ၣ်တဖၣ်န့ၣ် ကဟံးဃာ်နၤကျၢၤကျၢၤလီၤ. ကလဲၤတၢ်လၢကစၢ်ယွၤအကျဲမ့ၢ်ကျဲတီ အဃိဒီးလၢမုၢ်ထူၣ်ပှၢ်ထီၣ်အဆၢကတီၢ်ဒၣ်လဲာ်န့ၣ် ကပှဲၤဒီးဂံၢ်ဒီးဘါတကးဒံးဘၣ် အဝဲသ့ၣ်တဖၣ်န့ၣ် ကအိၣ်ပှဲၤဒီးထံဒီးသံကစဲး ဒီးကသးထီၣ်ဒံးဒီး အဝဲသ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢအနဲၣ်လိဝဲဒၣ် ပှၤလၢခံတစိၤလၢထူကျဲယွၤကျဲ ဒီးကနဲၣ်လိဝဲဒၣ်ဖိလံၤသ့ၣ်တဖၣ်လၢ ကစၢ်ယွၤလၢအမ့ၢ်တီ မူဝဲတဂၤကသ့အီၤ မၤစၢၤဆိၣ်ဂ့ၤလၢ်ဘၣ် သူၣ်က့သးပှၢ်သ့ၣ်တဖၣ် ခီဖျိလၢအဝဲသ့ၣ်တဖၣ်အတၢ်အိၣ်မူအဃိဒီး ကဲထီၣ်မးတၢ်ဆိၣ်ဂ့ၤဆိၣ်ဝါလၢဖိလံၤသ့ၣ်တဖၣ်အဂီၢ်ကသ့အီၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ဆိၣ်ဂ့ၤသးကညီၤလၢလၢမိၢ်တၢ်အိၣ်ဖှိၣ်တဖုညါအံၤအပူၤ လၢကတီၢ်နၣ်ရံၣ်န့ၣ် သူၣ်က့သးပှၢ်သ့ၣ်တဖၣ်မ့ၢ်ဂ့ၤ သူၣ်ဘီၣ်သးစၢ်ဖိဒံဖိသၣ်သ့ၣ်တဖၣ်န့ၣ် ဘၣ်ဆူးဘၣ်ဆါဝဲဒၣ်အိၣ်အါမးစ့ၢ်ကီးန့ၣ်လီၤ. သူၣ်ကညီၤသးကညီၤဘၣ်စ့ၢ်ကီးန့ၣ်တက့ၢ်. တၢ်လၢတုၤတနံၤခီတကဲန့ၣ် ဝံသးစူၤဒုးထံၣ်ဒုးတူၢ်တဂ့ၤ အဆၢရီၣ်မ့ၢ်ဘၣ်န့ၣ် ခီဖျိလၢယွၤအဘျုး ဖိအဃိလီၤ. အဝဲသ့ၣ်တဖၣ် အိၣ်ဝဲဒၣ်ကသံၣ်ကသီသ့ၣ်တဖၣ် ဆဲးဝဲဒၣ်ကသံၣ်ကသီသ့ၣ်တဖၣ်န့ၣ် ကစၢ်ယွၤအဘျုးအဖှိၣ်အဃိဒီး ကဘၣ်လီၢ်ဘၣ်စးဝဲဒၣ် ဒီးကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ် အဂ့ၤဘၣ်ဘၣ်လၢနဘျုးနဖှိၣ်အဃိကသ့အီၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ လၢမိၢ်တၢ်အိၣ်ဖှိၣ်တဖုညါအံၤအပူၤအိၣ်ဒီး ပှၤလၢအဘၣ်ဆူးဘၣ်ဆါလၢ cancer မ့ၢ်ဂ့ၤ, လၢကလံၤဒိအီၤသ့ၣ်တဖၣ်မ့ၢ်ဂ့ၤ, ဒီးတနီၤလၢ ကလ့ၢ်တဂ့ၤသ့ၣ်တဖၣ်မ့ၢ်ဂ့ၤ, သွံၣ်ထီၣ် တၢ်ဆူးတၢ်ဆါသ့ၣ်တဖၣ် ဒီးစံးဆၢသ့ၣ်တဖၣ် ဒီးထူၣ်ပျၢ်ဃံကွဲ တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, တၢ်ဆူးတၢ်ဆါအါမံၤ မၤတံာ်တာ်အီၤလၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, ဒီးပှၤမၤသကိးသ့ၣ်တဖၣ်အပူၤစ့ၢ်ကီးမ့ၢ်ဂ့ၤ, အိၣ်ဝဲဒၣ်စ့ၢ်ကီးန့ၣ်လီၤ. ပတ့ထီၣ်အမံၤဘၣ်ဆၣ်သနာ်က့ဒီးကစၢ်ယွၤဧၢ, နသ့ၣ်ညါနဲလီၤဝံသးစူၤ သူၣ်ကညီၤသးကညီၤဘၣ်အီၤန့ၣ်တက့ၢ်. မၤဘျုးမၤဖှိၣ်ဘၣ်အီၤန့ၣ်တက့ၢ်. မၤဘျါန့ၢ်ဘၣ်အီၤ အဝဲသ့ၣ်တဖၣ်တၢ်ဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီးန့ၣ်တက့ၢ်. မ့ၢ်ကြၢးမ့ၢ်ဘၣ်လၢဘၣ်အိၣ်ကသံၣ်ဘၣ်ဆဲးကသံၣ်ဘၣ်စူးကါဝဲဒၣ် တၢ်လၢအဘၣ်ဃးဒီး တၢ်ဆူးတၢ်ဆါသ့ၣ်တဖၣ် ကသံၣ်ကသီမ့ၢ်အိၣ်ဒီးကစၢ်ယွၤ ကတဲာ်ကတီၤန့ၢ်ဘၣ်တၢ်အဂ့ၤကတၢၢ်စ့ၢ်ကီးန့ၣ်တက့ၢ်. ဒီးကစၢ်ယွၤဧၢ, ဒ်န့ၣ်အသိးလီၤ ခီဖျိလၢအဝဲသ့ၣ်တဖၣ်အီဝဲဒၣ် ထံခုၣ်တလီခီဒၣ်လဲာ်န့ၣ် ကစၢ်ယွၤအစိကမီၤအဃိဒီး ကကဲထီၣ်ဝဲဒၣ်ကသံၣ်ကသီအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်, ဒီး မၤဘျါက့ၤတၢ်ဆူးတၢ်ဆါ, ဒီးကအိၣ်ဆူၣ်အိၣ်ချ့ခီၣ်က့ၤဝဲဒၣ်လၢယွၤအဘျုးအဖှိၣ်အဃိကသ့အီၤ, မၤစၢၤသးကညီၤဆိၣ်ဂ့ၤလၢ်ဘၣ်ခဲလၢာ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ လၢတၢ်အိၣ်ဖှိၣ်ပူၤစ့ၢ်ကီးကစၢ်ယွၤဧၢ, သူၣ်ကညီၤသးကညီၤဆိၣ်ဂ့ၤလၢ်ဘၣ် ပှၤဖိလံၤတနီၤလီၤ လဲၤကျဲကနူၤကပၤသ့ၣ်တဖၣ် ခီဖျိလၢအိၣ်တၢ်အီၣ်တၢ်အဃိမ့ၢ်ဂ့ၤ, ခီဖျိလၢတၢ်ကျိၣ်တၢ်စ့အဃိမ့ၢ်ဂ့ၤ, ခီဖျိလၢလူၤဖဲသးမၤဖဲသးသ့ၣ်တဖၣ်အဃိ, ကစၢ်ယွၤဧၢ, သူၣ်ကညီၤသးကညီၤဘၣ်အီၤအဝဲသ့ၣ်တဖၣ်, ဒီးလၢ အိၣ်လၢတၢ်ဒဲးဘးပူၤဒၣ်လဲာ်န့ၣ် ကလၢာ်ဘၣ်ဝဲဒၣ်ကစၢ်ယွၤအဘျုးအဖှိၣ်လီၤ. ဒီးအဝဲသ့ၣ်တဖၣ်ကပီၢ်ယၢ်လီၤက့ၤသး ကဲက့ၤဃီၤဆူနအိၣ်ဂီၤထံး, ကဲက့ၤဃီၤဘၣ်ဆူနအိၣ်ဂီၤထံးကသ့အီၤ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်ယွၤဧၢ, သူၣ်ကညီၤသးကညီၤဘၣ် မိၢ်တၢ်အိၣ်ဖှိၣ်တဖုညါအံၤပူၤ, ဒီးဟံၣ်ဒူၣ်ဃီထၢတနီၤစ့ၢ်ကီး ကစၢ်ယွၤ ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဘၣ်ဘိၣ်မၤဘၣ်အဆၢကတီၢ်စ့ၢ်ကီးန့ၣ်လီၤ. အိၣ်ဒီးတၢ်သူၣ်အုးသးအုးစ့ၢ်ကီးန့ၣ်လီၤ. အဃိဒီးကစၢ်ယွၤဧၢ, နကမၤမုာ်ဘၣ် ဟံၣ်ဒူၣ်ဃီထၢသ့ၣ်တဖၣ်လၢဘၣ်လဲၤခီဖျိ တၢ်ကွၢ်ဆၢၣ်မဲာ်အံၤအပူၤ, ကစၢ်နကမၤမုာ်ထီၣ်ဘၣ်က့ၤအဝဲသ့ၣ်တဖၣ်, ဒီးတၢ်ဂံၢ်တၢ်ဘါလိၤလိၤသ့ၣ်တဖၣ် သးကညီၤမၤလၢမၤပှဲၤန့ၢ်ဘၣ်အီၤစ့ၢ်ကီးန့ၣ်တက့ၢ်. ကဒိးန့ၢ်ဘၣ်က့ၤဝဲဒၣ်သးအတၢ်ဃူတၢ်ဖိးလၢအဆိအချ့ကသ့အီၤ, မၤစၢၤသးကညီၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်ယွၤဧၢ, ပဆၢဂ့ၤထုကဖၣ်လၢမိၢ်တၢ်အိၣ်ဖှိၣ် ဖိလံၤသ့ၣ် ဟံၣ်ဒူၣ်ဃီထၢခဲလၢာ်ခဲဆ့မ့ၢ်ဂ့ၤ, ဒီးတၢ်အိၣ်ဖှိၣ် ပှၤမၤတံာ်မၤသကိးဟံၣ်ဒူၣ်ဃီထၢသ့ၣ်တဖၣ်ခဲလၢာ်ခဲဆ့လီၤ. ကစၢ်ယွၤဧၢ, ကမ့ၢ်ဟံၣ်ဒူၣ်ဃီထၢသ့ၣ်တဖၣ်လၢအပာ်ဒိၣ်ကစၢ်ယွၤ, အဲၣ်ကစၢ်ယွၤ, ပျံၤကစၢ်ယွၤ, အိၣ်မူလဲၤတၢ်လၢတၢ်ဘၣ်ယွၤအသး, ကမ့ၢ်တၢ်အိၣ်မူလၢအဘၣ်ဆိၣ်ဂ့ၤလၢ နၤနီၢ်နီၢ်ကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဟံၣ်ဒူၣ်ဃီထၢခဲလၢာ်ခဲဆ့လီၤ. အဝဲသ့ၣ်တဖၣ် ကမၤန့ၢ်ခရံာ်နီၢ်နီၢ်လၢအဝဲသ့ၣ်တဖၣ်အတၢ်အိၣ်မူပူၤ, အဝဲသ့ၣ်တဖၣ်ကအိၣ်ဒီးတၢ်အဲၣ်တၢ်ကွံအံၤနီၢ်နီၢ်လီၤ. အဲၣ်လိာ်ကွံလိာ်သးသကိးသကိးကသ့အီၤ, ကအိၣ်ဒီးတၢ်ဝံသးစူၤ, ကအိၣ်ဒီးတၢ်ဆီၣ်လီၤသးလၢဟံၣ်ပူၤဃီပူၤ, လၢဟံၣ်ပူၤဃီပူၤ ကအိၣ်ဒီးတၢ်ဃူတၢ်ဖိး, တၢ်မုာ်တၢ်ဖိးကသ့အီၤန့ၣ် မၤစၢၤသးကညီၤဆိၣ်ဂ့ၤလၢ်ဘၣ်ဟံၣ်ဒူၣ်ဃီထၢခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, လၢအဝဲသ့ၣ်တဖၣ်တဒူၣ်ဘၣ်တဒူၣ်ဒီးအတၢ်အံးဖံးအီၣ်မၤအီၣ်ကျဲသ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးဆိၣ်ဂ့ၤလၢ်ဘၣ်အဝဲသ့ၣ်တဖၣ်အစုတံၢ်တၢ်ဖံးတၢ်မၤ တၢ်ကူၣ်ထီၣ်ဖးလီၤ ကမ့ၢ်ဒ်နတၢ်ဘၣ်သး, ဒီးတကးဒံးဘၣ် ဆိၣ်ဂ့ၤသးကညီၤလၢအဝဲသ့ၣ်တဖၣ်ကအဲၣ်ကူၣ်ထီၣ်ဖးလီၤ ဖံးတၢ်မၤတၢ် ကကဲထီၣ်လိၣ်ထီၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ဒီးကဲထီၣ်မး တၢ်ဘျုးတၢ်ဖှိၣ်လၢမိၢ်တၢ်အိၣ်ဖှိၣ်တဖုညါအံၤအဂီၢ်ဒ်ကသ့အီၤန့ၣ် စးသးကညီၤမၤစၢၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, တၢ်အိၣ်ဖှိၣ်လံၤသရၣ်သမါသ့ၣ်တဖၣ်ဒီးတၢ်အိၣ်ဖှိၣ်ဖိလံၤသ့ၣ်တဖၣ်န့ၣ် မ့ၢ်ဝဲဒၣ်ယွၤအပှၤမၤသကိးတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီးလၢတၢ်အိၣ်ဖှိၣ်ပူၤစ့ၢ်ကီး တနီၤစ့ၢ်ကီး ပှၤလၢအယူာ်ဃီၤဆူတၢ်ဟ့ၣ်တၢ်မၤဘူၣ်မၤတီၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ, ပှၤလၢအ scholar တၢ်ထုကဖၣ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တနီၤစ့ၢ်ကီးလၢဂံၢ်လၢဘါ ဟ့ၣ်လီၤသးလၢ ကစၢ်အဂံၢ်ဘါ တၢ်သ့တၢ်ဘၣ် တၢ်ကူၣ်ဘၣ်ကူၣ်သ့အပူၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တနီၤဒၣ်လဲာ်န့ၣ် အဝဲသ့ၣ်တဖၣ် ဟဲပာ်စီဆှံအသး ဒီးဟဲမၤကဆှဲကဆှီဝဲဒၣ်တၢ်ဘူၣ်တၢ်ဘါအလီၢ်, ဒီးဟဲမၤဃံမၤလၤဝဲဒၣ်တၢ်ဘူၣ်တၢ်ဘါအလီၢ်သ့ၣ်တဖၣ် ခီဖျိလၢအဝဲသ့ၣ်တဖၣ်အတၢ်သ့တၢ်ဘၣ်သ့ၣ်တဖၣ်အိၣ်ဝဲဒၣ်အသိးန့ၣ် တနီၤစ့ၢ်ကီးနာ်က့ ပသ့ၣ်ညါဝဲဒၣ်လၢ မၤသကိးတၢ်လၢတၢ်ဖီအီၣ်တၢ်တ့ၢ်အီၣ်တၢ် ဒီးတၢ်တူၢ်တံၢ်တူၢ်တမှံၤအပူၤစ့ၢ်ကီးန့ၣ်လီၤ. အဃိကစၢ်ယွၤနသ့ၣ်ညါန့ၣ်ခဲလၢာ်ခဲဆ့လီၤ. တနီၤစ့ၢ်ကီးနာ်က့ ဖံးသကိးမၤသကိးတၢ်လၢတၢ်ဆါကျါအပူၤစ့ၢ်ကီးန့ၣ်လီၤ. နကဆိၣ်ဂ့ၤလၢ်ဘၣ် ယွၤအပှၤမၤသကိးတၢ်သ့ၣ်တဖၣ်ကိးဒံနီၢ်ဂၤဒဲးလၢအလီၢ်ကျဲသနၢၣ်ဒၣ်ဝဲစုာ်စုာ်ဒီး ကစၢ်ယွၤဒ်အဝဲသ့ၣ်တဖၣ် လၢတၢ်သူၣ်အိၣ်သးအိၣ်ပူၤ လၢတၢ်သ့ၣ်ညါဆၢက့ၤနဘျုးနဖှိၣ်ပူၤန့ၣ် ဟ့ၣ်ဆၢက့ၤတၢ်လၢအိၣ်ဒီးအီၤသ့ၣ်တဖၣ်အသိးန့ၣ် ကစၢ်နကဆိၣ်ဂ့ၤဘၣ်က့ၤအဝဲသ့ၣ်တဖၣ်ဆူညါအဆၢတဖၣ်အဆၢစ့ၢ်ကီးန့ၣ်တက့ၢ်. ဒီးအဝဲသ့ၣ်တဖၣ်ကမူဒီးမၤလၤကပီၤဘၣ်နၤ အါန့ၢ်ဒ်အလီၢ်ကသ့အီၤန့ၣ် မၤစၢၤသးကညီၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ကစၢ်ဧၢ, သးကညီၤဒီးဆိၣ်ဂ့ၤလၢ်ဘၣ် သူၣ်ဘီၣ်သးစၢ်သ့ၣ်တဖၣ်လၢကတီၢ်ဒီးနၣ်ရံၣ်လီၤ. အဝဲသ့ၣ်တဖၣ်န့ၣ် အကျဲသုတကမၤတဂ့ၤအဂီၢ်န့ၣ် မၤစၢၤသးကညီၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. အဝဲသ့ၣ်တဖၣ်ကထံၣ်န့ၢ်ဘၣ်ဝဲဒၣ်တၢ်မၤလိမၤဒိးအဂ့ၤကတၢၢ်, ဒီးအဝဲသ့ၣ်တဖၣ်ကနုာ်လီၤဒီးမၤလိဘၣ်ဝဲဒၣ်တၢ် ကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့အဒိၣ်ထီကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. သုတမၤလၢာ်ကွံာ်တၢ်ဆၢကတီၢ်လၢတၢ်ကလီကလီတဂ့ၤအဂီၢ်န့ၣ် ကစၢ်ဆိၣ်ဂ့ၤလၢ်ဘၣ်သူၣ်ဘီၣ်သးစၢ်သ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဖိဒံဖိသၣ်သ့ၣ်တဖၣ်လၢတၢ်ထီၣ်ကၠိထီၣ်ကီၢ်ပူၤစ့ၢ်ကီး အံးထွဲကွၢ်ထွဲမၤန့ၢ်ဘၣ်အီၤတၢ်အဂ့ၤကတၢၢ်စ့ၢ်ကီးန့ၣ်တက့ၢ်. ကစၢ်ယွၤဧၢ, ဒီးတဒၢးဘၣ်လၢနဒံးဆ့အဃိဒီး အဝဲသ့ၣ်တဖၣ်ကလဲၤဘၣ်က့ၤဘၣ်တနံၤဘၣ်တနံၤဂ့ၤဘၣ်ဘၣ်, ဒီးမၤလိမၤဒိးဘၣ်တၢ်ဂ့ၤဂ့ၤဘၣ်ဘၣ် ကသ့အဂီၢ်န့ၣ် မၤစၢၤသးကညီၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. လၢကတီၢ်နၣ်ရံၣ်စ့ၢ်ကီးန့ၣ်လီၤ. လၢမိၢ်တၢ်အိၣ်ဖှိၣ်တဖုညါအံၤစ့ၢ်ကီး မိၢ်တနီၤအိၣ်လၢဟုသးစ့ၢ်ကီးန့ၣ်လီၤ. အဃိဒီးဆိၣ်ဂ့ၤလၢ်ဘၣ်မိၢ်သ့ၣ်တဖၣ်ကိးဒံးနီၢ်ဂၤဒဲး, အဆၢကတီၢ်မ့ၢ်ဘၣ်န့ၣ် ကဆံးစၢ်ဘၣ်ဝဲဒၣ်အဖိဂ့ၤဂ့ၤဘၣ်ဘၣ် လၢယွၤအဘျုးအဖှိၣ်အဃိကသ့အဂီၢ်န့ၣ် မၤစၢၤသးကညီၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ကစၢ်ယွၤဧၢ, ဆိၣ်ဂ့ၤသးကညီၤလၢ်ဘၣ်မိၢ်တဖုညါအံၤစ့ၢ်ကီး အိၣ်ဒီးအတၢ်တိာ်တၢ်မုၢ်လၢ်သ့ၣ်တဖၣ်စ့ၢ်ကီးန့ၣ်လီၤ. သးကညီၤဒီးမၤလၢမၤပှဲၤန့ၢ်ဘၣ်အဝဲသ့ၣ်တဖၣ်အတၢ်တိာ်တၢ်မုၢ်လၢ် မၤလၢထီၣ်ပှဲၤထီၣ်န့ၢ်ဘၣ်အီၤစ့ၢ်ကီးန့ၣ်တက့ၢ်. ဒီးအဝဲသ့ၣ်တဖၣ်ကလီၣ်ဖျါထီၣ်ဘၣ်ကစၢ်ယွၤအလၤကပီၤ လၢအလီၢ်ကျဲသနၢၣ်ဒၣ်ဝဲဒ်ကသ့အဂီၢ်န့ၣ် မၤစၢၤသးကညီၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ကစၢ်ဆိၣ်ဂ့ၤသးကညီၤလၢ်ဘၣ်လၢမိၢ်တၢ်အိၣ်ဖှိၣ်တဖုညါအံၤအပူၤစ့ၢ်ကီးန့ၣ်လီၤ. အိၣ်ဒီးပၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီးကစၢ်ယွၤဆိၣ်ဂ့ၤလၢ်ဘၣ်ပၢ်သ့ၣ်တဖၣ်စ့ၢ်ကီး လၢသူၣ်ဂ့ၤသးကျိၤတပၤန့ၣ် အဝဲသ့ၣ်တဖၣ်ကဂဲၤလိာ်ဝဲဒၣ်သပှၢ်ပှၢ်ကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. အဝဲသ့ၣ်တဖၣ်န့ၣ် လၢတၢ်လုၢ်အီၣ်ဟံၣ်ဖိဃီဖိသ့ၣ်တဖၣ်အပူၤန့ၣ် အဝဲသ့ၣ်တဖၣ်ကျဲးစၢးတ့ၢ်လံအဂ့ၤကတၢၢ်လီၤ. လၢကတီၢ်ဒီးနၣ်ရံၣ်ဒုးကစၢ်ယွၤဧၢ, အဝဲသ့ၣ်တဖၣ် လၢသူၣ်ဂ့ၤသးကျိၤတကပၤန့ၣ် အဝဲသ့ၣ်တဖၣ်ကသူၣ်ဆူၣ်သးဂဲၤဒီးကဃုက့ၤကစၢ်ယွၤ အိၣ်မူက့ၤဒ်တၢ်ဘၣ်ယွၤအသး ခီဖျိလၢအဝဲသ့ၣ်တဖၣ်အတၢ်အိၣ်မူကဒီးဟံၣ်ဖိဃီဖိသ့ၣ်တဖၣ်ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢ ဒီးဃံလၤဝဲဒၣ်လၢယွၤဒီးပၢ်ကညီမဲာ်ညါဒ်ကသ့အဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးကစၢ်ယွၤဧၢ, သးကညီၤဒီးဆိၣ်ဂ့ၤလၢ်ဘၣ်ပထံတဘ့ၣ်ကီၢ်တဘ့ၣ်အံၤလီၤ. လၢကတီၢ်ဒီးနၣ်ရံၣ်န့ၣ် အိၣ်လၢ ဘၣ်အိၣ်ဘၣ်ဆိးလၢတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီအပူၤစ့ၢ်ကီးန့ၣ်လီၤ. ထံဖိကီၢ်ဖိသ့ၣ်တဖၣ်အါဂၤ ဘၣ်ကွံာ်တ့ၢ်ဝဲဒၣ်အဟံၣ်ဃီလီၢ်ကျဲ တၢ်အိၣ်တၢ်ဆိးတၢ်ဖံးတၢ်မၤသ့ၣ်တဖၣ် ဒီးဘၣ်ဟးဃ့ၢ်အိၣ်ကဒုလၢ တၢ်လီၢ်အါတီၤစ့ၢ်ကီးန့ၣ်လီၤ. အဃိဒီးသူၣ်ကညီၤသးကညီၤဘၣ်ထံဖိကီၢ်ဖိသ့ၣ်တဖၣ် အါဒူၣ်စ့ၢ်ကီးန့ၣ်တက့ၢ်. ဒီးကစၢ်ဧၢ, ဟံၣ်ဒူၣ်ဃီတၢၢ်တနီၤဒၣ်လဲာ်အပူၤဒၣ်လဲာ်န့ၣ် ဖိလံၤသ့ၣ်တဖၣ် ဟံၣ်ဖိဃီဖိသ့ၣ်တဖၣ် ဘၣ်လီၤမုၢ်လီၤဘၣ် ဒီးဘၣ်သံဘၣ်ပှၢ်ဝဲဒၣ်လၢတၢ်သံဆူၣ်သံဆိးအပူၤစ့ၢ်ကီးန့ၣ်လီၤ. သူၣ်ကညီၤသးကညီၤဘၣ်ထံဖိကီၢ်ဖိသ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. မ့မ့ၢ်လၢပဝဲသ့ၣ်တဖၣ် ပတၢ်ကမၣ်ဒီး ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အတၢ်သုးတၢ်ကမၣ်ဒီး ကစၢ်ဝံသးစူၤ ပျၢ်ကလီန့ၢ်ဘၣ်ပတၢ်သုးတၢ်ကမၣ်လၢကတီၢ်ဒီးနၣ်ရံၣ်စ့ၢ်ကီးန့ၣ်တက့ၢ်. ဒီးလၢတၢ်ပီၢ်ယၢ်လီၤက့ၤသးပူၤလီၤ. ပဟဲက့ၤဃီၤဆူနအိၣ်ဂီၢ်ထံးလီၤ. ပဃုက့ၤနမဲာ်စ့ၢ်ကီးန့ၣ်လီၤ. ပကအိၣ်မူက့ၤလၢနတၢ်ဘၣ်သးစ့ၢ်ကီးန့ၣ်လီၤ. အဃိဒီးကစၢ်ယွၤဧၢ, ဝံသးစူၤကတဲာ်ကတီၤန့ၢ်ဘၣ်က့ၤ တၢ်ဘၣ်လီၢ်ဘၣ်စးလၢထံတဘ့ၣ်ကီၢ်တဘ့ၣ်အပူၤလၢအဆိအချ့စ့ၢ်ကီးန့ၣ်တက့ၢ်. ကစၢ်ဧၢ, ဒ်န့ၣ်အသိးလီၤ ဆိၣ်ဂ့ၤလၢ်ဘၣ်ထံကီၢ်ခိၣ်နၢ်သ့ၣ်တဖၣ်လၢပထံတဘ့ၣ်ကီၢ်တဘ့ၣ်အံၤစ့ၢ်ကီးန့ၣ်တက့ၢ်. အဝဲသ့ၣ်တဖၣ်သုတအိၣ်ဒီးတၢ်ပာ်သူၣ်ပာ်သးလၢအအၢသီလၢာ်တဂ့ၤ, ကစၢ်လဲလိာ်န့ၢ်ဘၣ်အဝဲသ့ၣ်တဖၣ်အသူၣ်အသး, ဟ့ၣ်ဘၣ်က့ၤအီၤတၢ်ပာ်သူၣ်ပာ်သးလၢအဂ့ၤအကဆှီ, ဒီးကအိၣ်ဒီးတၢ်ဒိသူၣ်ဒိသးလီၤ. ဒီးအဝဲသ့ၣ်တဖၣ်စ့ၢ်ကီးအိၣ်ဒီး စုကဝဲၤလၢအဂံၢ်ဆူၣ်ဘါဆူၣ်လီၤ. ခီဖျိလၢအအိၣ်ဒီးစုကဝဲၤလၢအဂံၢ်ဆူၣ်ဘါဆူၣ်အဃိဒီး သုတမၤနၢၤမၤဃၣ်, ဒီးသုတသူကမၣ်စုကဝဲၤသ့ၣ်တဖၣ် လၢထံဖိကီၢ်ဖိသ့ၣ်တဖၣ်အလိၤတဂ့ၤအဂီၢ်န့ၣ် ကစၢ်ယွၤဧၢ, ဝံသးစူၤပၢလၢ်ဘၣ်အဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဟ့ၣ်ဘၣ်က့ၤအီၤတၢ်ပာ်သူၣ်ပာ်သးလၢအဂ့ၤ, ကအိၣ်ဒီးတၢ်ဒိသူၣ်ဒိသး ဒီးကသ့ပၢထံကီၢ်လၢတၢ်တီတၢ်လိၤတၢ်အဲၣ်တၢ်ကွံပူၤ ကသ့အဂီၢ်န့ၣ် မၤစၢၤသးကညီၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ဆိၣ်ဂ့ၤသးကညီၤလၢ်ဘၣ်ပ ဆီထံးကီၢ်ဆီထံးကရူၢ်စ့ၢ်ကီးန့ၣ်တက့ၢ်. ခီဖျိလၢတၢ်ဒုးတၢ်ယၤအဃိဒီး တၢ်လီၢ်အါတီၤဘၣ်ကွၢ်ဆၢၣ်မဲာ်တၢ်ဘၣ်ဃ့ၢ်မှံဟးဖျိး ဒီးတၢ်လီၤမုၢ်လီၤမၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ယွၤဧၢ, အိၣ်လၢတၢ်အကီအခဲဆၢကတီၢ်လီၤ. အဃိဒီးလၢတၢ်ကွၢ်ဆၢၣ်မဲာ်ပူၤဒၣ်လဲာ်န့ၣ် ကစၢ်ယွၤဧၢ, နကကဲထီၣ်မၤတံၤသကိးအဂ့ၤကတၢၢ်ကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးခီဖျိလၢတၢ်ကွၢ်ဆၢၣ်မဲာ်အဃိဒီး အဝဲသ့ၣ်တဖၣ်အသးသုတဟးဂီၤတဂ့ၤ, မ့ၢ်တခီကအိၣ်ဂၢၢ်ဆိးကျၢၤလၢတၢ်စူၢ်တၢ်နာ်အဂၢၢ်အကျၢၤ ဒိၣ်ယိာ်ပူၤကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပသ့ၣ်ညါဝဲဒၣ်လၢ ခီဖျိလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိဒီး ပအိၣ်မူလၢဟီၣ်ခိၣ်အမဲာ်တဘ့ၣ်အံၤအဖီခိၣ်န့ၣ် တၢ်ကီတၢ်ခဲသ့ၣ်တဖၣ် ပကဘၣ်ကွၢ်ဆၢၣ်မဲာ်ဝဲဒၣ်စ့ၢ်ကီးန့ၣ်လီၤ. ပကဘၣ်လဲၤခီဖျိဝဲဒၣ် တၢ်မၤကွၢ်အမုၢ်နံၤသီသ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီးလၢတၢ်ကွၢ်ဆၢၣ်မဲာ်အပူၤဒၣ်လဲာ်န့ၣ် ကစၢ်ယွၤအဝဲသ့ၣ်တဖၣ်ကဂၢၢ်ကျၢၤလၢကစၢ်ယွၤအပူၤ ကသ့အီၤန့ၣ် မၤစၢၤသးကညီၤဆိၣ်ဂ့ၤလၢ်ဘၣ်စ့ၢ်ကီးန့ၣ်တက့ၢ်. တဘျီဃီလီၤ ဟ့ၣ်ဘၣ်အီၤတၢ်ထူၣ်ဖျဲးကျဲအဂ့ၤကတၢၢ်စ့ၢ်ကီးန့ၣ်တက့ၢ်. လၢကတီၢ်ဒီးနၤလီၤ မ့ၢ်တၢ်ဆူးတၢ်ဆါအဆၢကတီၢ်လီၤ. တနီၤဒုးအိၣ်ဘၣ်ဆိးဘၣ်လၢတၢ်လီၢ်ဘံၣ်ဘံၣ်ဘၢဘၢအလီၢ်စ့ၢ်ကီးန့ၣ်လီၤ. လၢတနီၤဒုးဘၣ်အိၣ်ဝဲဒၣ် လၢသ့ၣ်ခီၣ်ထံးဝၣ်ခီၣ်ထံးဒီးဘၣ်အိၣ်ဒၣ်လၢဒဲအိၣ် ဒီးတနီၤလၢပှၢ်လၢ်ကျါစ့ၢ်ကီးန့ၣ်လီၤ. တၢ်လီၢ်တနီၤစ့ၢ်ကီး တၢ်အီၣ်တၢ်အီသ့ၣ်တဖၣ်န့ၣ် ကၤလီၤဝဲဒၣ်လံစ့ၢ်ကီးန့ၣ်လီၤ. အဃိဒီးကစၢ်ယွၤဧၢ အိးထီၣ်မးတၢ်ထူၣ်ဖျဲးကျဲအဂ့ၤကတၢၢ်လၢ ပဒီပုၢ်ဝဲၢ်သ့ၣ်တဖၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်မ့ၢ်ဂ့ၤ ပှၤလၢတစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်ခဲလၢာ်ခဲဆ့န့ၣ်တက့ၢ်. သးကညီၤဘၣ်အီၤန့ၣ်တက့ၢ်. လၢတၢ်ကီတၢ်ခဲပူၤဒီးန့ၣ် အဝဲသ့ၣ်တဖၣ်ကထံၣ်န့ၢ်ဘၣ်ဝဲဒၣ်ယွၤအတၢ်သးကညီၤ ယွၤအဘျုးတလီၤတူာ်ဘၣ်န့ၣ် အဝဲသ့ၣ်တဖၣ်ကကလၢၤဘၣ်ဝဲဒၣ် ဒီးကသးခုဒီးစံးထီၣ်ပတြၢၤဘၣ်နဘျုးနဖှိၣ် လၢအဝဲသ့ၣ်တဖၣ်အတၢ်အိၣ်မူပူၤတနံၤ ကကဲထီၣ်မးတၢ်အုၣ်သး လၢအဝဲသ့ၣ်တဖၣ်အတၢ်အိၣ်မူပူၤဒ်ကသ့အီၤန့ၣ် သးကညီၤဒီးဆိၣ်ဂ့ၤလၢ်ဘၣ် ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်သ့ၣ်တဖၣ် ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်ယွၤဧၢ သးကညီၤဒီးဆိၣ်ဂ့ၤလၢ်ဘၣ် ပဆၣ်မုၢ်ပၢၢ်ကရူၢ် စးထီၣ်လၢကရူၢ်ခိၣ်နၢ်သ့ၣ်တဖၣ် ကရူၢ်ဖိလံၤသ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. အဝဲသ့ၣ်တဖၣ်တနီၤစ့ၢ်ကီး ကအိၣ်ဘၣ်ဝဲဒၣ် မုာ်မုာ်ခုၣ်ခုၣ်လီၤ. တနီၤစ့ၢ်ကီးကဘၣ်ဃ့ၢ်မှံဟးဖျိးဝဲဒၣ် ကဘၣ်ဆၢၣ်မဲာ်တၢ်ကီတၢ်ခဲလီၤ. အဃိဒီးသူၣ်ကညီၤသးကညီၤဘၣ်လၢအဝဲသ့ၣ်တဖၣ်အတၢ်အိၣ်တၢ်ဆိးလီၢ်အပူၤစ့ၢ်ကီးန့ၣ်တက့ၢ်. လၢတၢ်သိၣ်အီၤဖျါအီၤအပူၤစ့ၢ်ကီး ကစၢ်အံးထွဲကွၢ်ထွဲဘၣ်အီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်ဧၢ လၢကတီၢ်ဒီးနၣ်ရံၣ်န့ၣ် လၢတၢ်လီၢ်အါတီၢ် လၢပထံလီၢ်ကီၢ်ပူၤဒၣ်လဲာ်မ့ၢ်ဂ့ၤ လၢတၢ်လီၢ်အါတီၢ်မ့ၢ်ဂ့ၤ ဘၣ်ကွၢ်ဆၢၣ်မဲာ်ထံဒိၣ်နိယွၤ ဒီးတၢ်ကီတၢ်ခဲအိၣ်ထီၣ်ဝဲဒၣ် ဒီးတၢ်ဟးဂူာ်ဟးဂီၤ တၢ်သံတၢ်ပှၢ်အိၣ်ထီၣ်ဝဲဒၣ်လၢတၢ်လီၢ်အါတီၢ် ထံကီၢ်အါဘ့ၣ်စ့ၢ်ကီးန့ၣ်လီၤ. ဒီးကစၢ်ယွၤဧၢ သးကညီၤဘၣ်က့ၤ ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတမံၤအပူၤစ့ၢ်ကီးန့ၣ်တက့ၢ်. တနီၤစ့ၢ်ကီးနာ်က့ လၢဟီၣ်ခိၣ်ဟုအဃိမ့ၢ်ဂ့ၤ လၢန့ဆၢၣ်တၢ်ကီတၢ်ခဲအဃိမ့ၢ်ဂ့ၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ် အကလုာ်ကလုာ်မျိုးမျိုးစ့ၢ်ကီးန့ၣ်လီၤ. တနီၤစ့ၢ်ကီးနာ်က့ ခီဖျိလၢတၢ်ဒုးတၢ်ယၤ ထံတဘ့ၣ်ကီၢ်တဘ့ၣ်ဒီး နဒုးတၢ်ယၤတၢ်လိာ်သးအဃိဒီး ဘၣ်ဃ့ၢ်မှံဟးဖျိးသ့ၣ်တဖၣ်အိၣ်ဝဲဒၣ်လၢ ဟီၣ်ခိၣ်ဒီဘ့ၣ်ဝးဝးစ့ၢ်ကီးန့ၣ်လီၤ. သူၣ်ကညီၤသးကညီၤဘၣ်အဝဲသ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပသ့ၣ်ညါဝဲဒၣ်လၢစှၤသီအတီၢ်ပူၤစ့ၢ်ကီးန့ၣ်လီၤ. လၢကီၢ်ပၤကံစတၢၣ်ပူၤန့ၣ် ပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်မၤအၢမၤသီမၤနးမၤဖှီၣ်ဒီး တုၤဒၣ်လဲာ်တၢ်ဘါယွၤသရိာ်သ့ၣ်တဖၣ်န့ၣ် ဘၣ်တၢ်စူးကွံာ်အီၤလၢမ့ၣ်အူစ့ၢ်ကီးန့ၣ်လီၤ. အဝဲပှၤခရံာ်ဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်တမံၤအံၤ အဃိဒီးသးကညီၤဘၣ်အဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. လၢတၢ်ကွၢ်ဆၢၣ်မဲာ်ပူၤန့ၣ် အသးသုတဟးဂီၤတဂ့ၤလီၤ. သုတဂုာ်က့ၤဆူအလီၢ်ခံတဂ့ၤ. မ့ၢ်တခီကအိၣ်ဂၢၢ်ဆိးကျၢၤလၢကစၢ်ယွၤအပူၤ, ဒီးကလဲၤတၢ်ဆူညါလၢတၢ်စူၢ်တၢ်နာ်အဂၢၢ်ကျၢၤပူၤကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးတၢ်လၢတၢ်လီၢ်တနီၤမ့ၢ်ဂ့ၤ လၢကီၢ်အံၣ်စရ့လးအပူၤစ့ၢ်ကီးမ့ၢ် ခီဖျိလၢတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်အဃိဒီး ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်မၤအၢမၤသီမၤနးမၤဖှီၣ်သ့ၣ်တဖၣ် ဟဲအိၣ်ထီၣ်လံစ့ၢ်ကီးန့ၣ်လီၤ. အဃိဒီးသးကညီၤဘၣ်က့ၤအဝဲသ့ၣ်တဖၣ် ကိးဒံနီၢ်ဂၤဒဲးလၢအလီၢ်ကျဲသနၢၣ်ဒၣ်ဝဲစုာ်စုာ် အိၣ်ဘၣ်ဒီးအီၤ ဒီးမၤစၢၤဟ့ၣ်ဂံၢ်ဟ့ၣ်ဘါလၢ်ဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်ယွၤဧၢ, လၢဟါဒီးနၣ်ရံၣ်ဆၢကတီၢ်စ့ၢ်ကီး ပစံးဘျုးဘၣ်နၤဒိၣ်မးလၢပဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပဘူၣ်သကိးဘါသကိးဘၣ်နၤ, ဒီးပနၢ်ဟူဘၣ်နကလုၢ်ကထါတၢ်မ့ၢ်တၢ်တီအပူၤစ့ၢ်ကီးန့ၣ်လီၤ. အဃိဒီးကစၢ်ပစံးဘျုးဘၣ်နၤဒိၣ်မးဒီးလၢတၢ်ကွၢ်ဆၢၣ်မဲာ်အပူၤန့ၣ် ပကအိၣ်ဂၢၢ်ဆိးကျၢၤဘၣ်လၢကစၢ်ယွၤအပူၤ, အဃိဒီးမုၢ်တနံၤ ပကထံၣ်န့ၢ်ဘၣ်ကဲထီၣ်တၢ်အုၣ်သးလၢပတၢ်အိၣ်မူပူၤ, ဒီးကစၢ်ယွၤကဆှၢခီဖျိပှၤအဂ့ၤကတၢၢ်န့ၣ် ပကပျၢၢ်ဘၣ်ဝဲဒၣ် ပှဲၤမဲာ်ပှဲၤနါ, ဒီးပကသးခုဘၣ်လၢကစၢ်ယွၤအပူၤဒ်ကသ့အဂီၢ်န့ၣ် မၤစၢၤဆိၣ်ဂ့ၤလၢ်ဘၣ်ပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤကစၢ်ယွၤဧၢ, သူၣ်ကညီၤသးကညီၤဘၣ် ဆိၣ်ဂ့ၤလၢ်ဘၣ် ပတၢ်ဘူၣ်တၢ်ဘါ တကတီၢ်ဘၣ်တကတီၢ်မ့ၢ်ဂ့ၤ, ဒီးဒ်န့ၣ်အသိးလီၤ ပတနံၤညါအံၤ ပသ့ၣ်ညါဝဲဒၣ်အိၣ်ဒီးတၢ်ထုကဖၣ်တဲာ်နံၤစ့ၢ်ကီးန့ၣ်လီၤ. ဆိၣ်ဂ့ၤသးကညီၤပှၤလၢအနုာ်လီၤသကိးလၢတၢ်ထုကဖၣ်တဲာ်နံၤသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီး နကဆိၣ်ဂ့ၤဘၣ်အီၤ အဝဲသ့ၣ်တဖၣ်, ဒီးခါဆူညါစ့ၢ်ကီး ကမၤသကိးဘၣ်တၢ်လၢ ခီဖျိလၢတၢ်ထုကဖၣ်ဒ်ကသ့အီၤန့ၣ် ဆိၣ်ဂ့ၤကဒီးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ဆိၣ်ဂ့ၤသးကညီၤလၢ်ဘၣ်စ့ၢ်ကီးလၢမိၢ်တၢ်အိၣ်ဖှိၣ်တဖုညါအံၤအပူၤစ့ၢ်ကီးလီၤ. အိၣ်လီၤတၢ်မၤလိလံာ်စီဆှံ တကတီၢ်ဘၣ်တကတီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ လၢဂီၤခီစ့ၢ်ကီးအိၣ်ဒီး dawn prayer တၢ်ဘူၣ်တၢ်ဘါသ့ၣ်တဖၣ် နဆိၣ်ဂ့ၤတ့ၢ်လံအဃိဒီး မၤဘၣ်ဝဲဒၣ်တသီဘၣ်တသီဂ့ၤဂ့ၤဘၣ်ဘၣ်အသိးန့ၣ် ဆူမဲာ်ညါစ့ၢ်ကီး ပကမၤဘၣ်ဒ်ကသ့အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤလၢ်ဘၣ်တၢ်ဘူၣ်တၢ်ဘါတၢ်လီၢ်တတီၤအံၤစ့ၢ်ကီးန့ၣ်တက့ၢ်. ကမ့ၢ်ဝဲဒၣ် တၢ်မ့ၢ်တၢ်တီအကလုာ် ယွၤကလုၢ်ကထါပူၣ်လီၤယွၤလီၤလီၤအလီၢ်, ဒီးဖဲလၢတုၤတၢ်လီၢ်တတီၤဘၣ်တတီၤန့ၣ် ကမ့ၢ်တၢ် တၢ်လၢအမၤမူထီၣ်ဘၣ်ဝဲဒၣ်ပှၤကိးဒံနီၢ်ဂၤဒဲးကသ့အဂီၢ်န့ၣ် မၤစၢၤသးကညီၤဆူၣ်အ့လးဘၣ်စ့ၢ်ကီးန့ၣ်တက့ၢ်. ဒီးတူၢ်လိာ်ဘၣ်လၢယွၤအဘီအမုၢ်ကဒိၣ်ထီၣ်လဲၢ်ထီၣ်အဂီၢ်ဒ်အံၤစ့ၢ်ကီးန့ၣ်တက့ၢ်. ဒီးကစၢ်ယွၤဧၢ, ပအိၣ်ဒီး လၢမိၢ်တၢ်အိၣ်ဖှိၣ်တဖုညါအံၤစ့ၢ်ကီးနာ်က့ ပအိၣ်ဒီးတၢ်လိၣ်သ့ၣ်တဖၣ်အါမးစ့ၢ်ကီးန့ၣ်လီၤ. တၢ်လၢပယၢၤထီၣ်သ့ၣ်တဖၣ်မ့ၢ်ဂ့ၤ, တၢ်လၢပတယၢၤထီၣ်ကီၢ်ထီၣ်သ့ၣ်တဖၣ်ဒီးအိၣ်လီၤတဲာ်သ့ၣ်တဖၣ်စ့ၢ်ကီး ဝံသးစူၤ မၤလၢမၤပှဲၤန့ၢ်ဘၣ်ကဒီးပှၤ ဒီးဆှၢကဒီးဘၣ်ပသးသမူဆူမဲာ်ညါ လၢနတၢ်ဘၣ်သးစ့ၢ်ကီးန့ၣ်တက့ၢ်. လၢယ့ၣ်ၡူးခရံာ်မံၤအဃိ စံးဘျုးအးလီၤတၢ်အိၣ်မူလၢစ့ဆူနစုပူၤလီၤ. အိၣ်လၢမူခိၣ်ပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၢ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, သးတမံၤလၢအိၣ်လၢယ့ၣ်ၡူးအပူၤအံၤ, ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါ လၢသုဘူးသးလၢကစၢ်ခီၣ်ထံးမဲာ်ညါ, လၢသရိာ်စိမိပူၤကိးဒံနီၢ်ဂၤဒဲးအလိၤ, ဃုာ်ဒီးပဒီပုၢ်ဝဲၢ်လၢ Zoom meeting ဒူၣ်ဖိထၢဖိသ့ၣ်တဖၣ်အလိၤ, ဒီးပဝဲလၢ Facebook live stream ဒီး YouTube သ့ၣ်တဖၣ်ကိးဒံနီၢ်ဂၤဒဲးအလိၤ, ဒီးယွၤအတၢ်ဆိၣ်ဂ့ၤကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး တၢ်သုးလီၢ်သုးကျဲသ့ၣ်တဖၣ်ခဲလၢာ် ကစၢ်ကမၤဘၣ်လီၤဘၣ်စးက့ၤ, အဒိဒီးသးအခီၣ်ရှ့ၣ်လၢကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါ, ဃုာ်ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အဒိၣ်ကတၢၢ် တနံၤအံၤကစၢ်ဖိမုၣ်ဖိခွါ လၢတီခိၣ်ရိၣ်မဲဒီးဆှၢပှၤလၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, ဃုာ်ဒီးယွၤအပှၤမုၣ်လၢတဟါညါအံၤ တနံၤညါအံၤနုာ်လီၤတၢ်ထုကဖၣ်တဲာ်န့ၢ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်.